ကဲ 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 ဟါလၢအဂ့ၤကိးဂၤဒဲး တမူတကိး မုၢ်ဂၢ်ဖါတံၢ် ဖံဖံဖုဖုကိးဒံနီၢ်ဂၤဒဲး, တနံၤညါတဟါညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးန့ၣ် ပကဟဲတဲပျါဂုာ် တမူတကိး မုၢ်ဂၢ်ဖါတံၢ် ဖံဖံဖုဖု ကိးဒံနီၢ်ဂၤဒဲး လၢနတဲတၢ်တဲဖိလၢအသီတဖျၢၣ်နီၤ. ဒီးတၢ်လၢနတဲတၢ်တဲတဖျၢၣ်အံၤနီၤ ယုၢ်ဝဲဒၣ်မံၤလၢဒဲး ဖိၣ်ဃဲသးဂ့ၤနီၤ, ဖိၣ်ဃဲသးဂ့ၤဒီး အဖံမုၣ်ကမဲနီၤ, ဖိၣ်ဃဲသးဂ့ၤဒီးအဖံမုၣ်ကမဲဒီး အဂ့ၢ်အကျိၤဒီးကမၤသးကလဲၣ်ကလဲၣ်ဒီးနီၤ ပတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤ ပဆိကမိၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်. ဒီးပကလဲၤညီလၢနတဲဖိၣ်ဃဲသးဂ့ၤ ဒီးနတဲအဖံမုၣ်ကမဲအံၤဒီး အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ပှၤဒီဖံလံၤန့ၣ် အိၣ်ဒၣ်ခံဂၤနီၤ, တၢ်လၢပှၤဒီဖံလံၤခံဂၤန့ၣ်နီၤ, အဝဲတအိၣ်ဒၣ်လၢနတဲဒူပူၤသဝီပူၤဘၣ်နီၤ, ဒ်သိးလၢပှၤဒီဖံလံၤခံဂၤန့ၣ်ဒီး အဝဲအိၣ်ဒၣ်လၢ နတဲလၢနတဲထံခံထံကွၢ်န့ၣ်နီၤ, အိၣ်ဝဲဒၣ်ဒုးနတဲဒီဖံလံၤဒုးခံဂၤနီၤ, မ့မ့ၢ်လၢနတဲအလံၤဟီန့ၣ်နီၤ ကိးန့ၢ်ဝဲဒၣ်မံၤလၢနတဲဖိၣ်ဃဲသးဂ့ၤနီၤ, ဖိၣ်ဃဲသးဂ့ၤ, တၢ်လၢနတဲဖိၣ်ဃဲသးဂ့ၤန့ၣ်ဟီဒုးနီၤ, အမိၢ်အပၢ်ဒီးတအိၣ်ဘၣ်နီၤ, အဖံဒုးဘၣ်ကွၢ်ဒိၣ်ထီၣ်က့ၤဝဲန့ၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲသးဂ့ၤန့ၣ် ဘၣ်ဒီးဒီးအဖိသၣ်ခွါကိးထီၣ်လံနီၤ, ဝဲအိၣ်ဒၣ်ဒီးအဖံန့ၣ်နီၤ, ဘၣ်တနံၤန့ၣ်နီၤ အဖံတဲအီၤ တမ့ၢ်ဘၣ် အဒုးတၢ်လံၤတဲဝဲ, ဒီးခါကန့ၣ်န့ၣ် တဲဝဲနဖိသၣ်ခွါလံ ဒီးမၤအီၣ်ခုးမၤအီၣ်သ့နီၣ်တက့ၢ်ဖိ, ဒီးအဝဲတဲဆၢဝဲဒၣ်အဖံန့ၣ် ဒီးဖံဧၢ ဒီးဆိကမိၣ်သးဒီးယကမၤညီတက့ၢ်ဖိဝဲတဲဝဲ, ဒီးပအိၣ်တၢ်ဒုးနီၤလၢထံခံထံကွၢ်နီၤ ပှၤတဲဝဲ ပမ့ၢ်တမၤအီၣ်ကန့ၣ်ဘၣ်တမ့ၢ်လၢပကအီၣ်ဘၣ်မ့ၤပကအီၣ်ဘၣ်ထံဘၣ်နီၤ, တထံၣ်ညါန့ၣ်နီၤ တုၤလၢအဖံတဲအီၤဝံၤတဘျီညါန့ၣ်ဝဲန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ, ဖိၣ်ဃဲသးဂ့ၤန့ၣ် အဖံဒုးဂဲၤဆၢထၢၣ်ဖီန့ၢ်အီၤတဲမ့ၤဖိထံဖိဒုးဝံၤလၢာ်လံ. အဖံဖီန့ၢ်အီၤမ့ၤဖိထံဖိဝံၤလၢာ်တဘျီညါန့ၣ်ဝဲန့ၣ်နီၤ, ဝဲအီၣ်ဝဲဒၣ် နတဲမ့ၤဖိထံဖိန့ၣ်, တုၤလၢဝဲအီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ် ဝဲတဲဒၣ်ဖံန့ၣ် ဖံဧၢ, တၢ်တနံၤညါန့ၣ် တဲဝဲသးကလဲၤဃုညီဘၣ်ဃးလၢဃုာ်လီၢ်တက့ၢ်ဖိ, အလဲၢ်လဲၢ်ဒီးဖံဧၢနီၤ, ယမၤတန့ၢ်ယဘၣ်, ယကမၤဖဲနတဲတပိချံ ခံပိချံဒုးကဲလီၤနီၤ. ဒီးအဖံတဲအီၤဒီး မၤဖဲနမၤန့ၢ်မၤန့ၢ်နကဲလံတၢ်လံ. တထံၣ်ညါန့ၣ်ဒီး အဝဲဟူးထီၣ်ဝဲဒၣ်န့ၣ်ဒီး အဝဲလဲၤဝဲဒၣ်လီၤနီၤ. အဝဲလဲၤလဲၤနီၤ အဝဲဟးသၣ်ကွၢ်တၢ်ဖဲဒုးဃဲနီၤ, အဝဲဟးသၣ်ကွၢ်သၣ်ကွၢ်ပှၤနီၤ, ဝဲထံၣ်ဝဲဒၣ်လၢ နတဲတၢ်လီၢ်တဘ့ၣ်ဒုးမုာ်ဂ့ၤဘၣ်နီၤ, ပၢၢ်သလၣ်နီၤ ပှၤနီၤ, ဖိၣ်ဃဲသးဂ့ၤန့ၣ် ကွၢ်လီၤဝဲဒၣ်တၢ်ဒုး ယမ့ၢ်မၤအီၣ်ခုး ယမ့ၢ်မၤအီၣ်သံၣ်ဖဲန့ၣ်နီၤ ဘၣ်ဒီးဒုးကလိၤညါနၤတဲဝဲ. ပှၤအံၤ တထံၣ်ညါန့ၣ် အဝဲကွၢ်နီၣ်ကွၢ်ဃာ်ဒီး ဝဲကွၢ်တၢ်ဒုးဂ့ၤလံနီၤ. ဝဲကွၢ်ဒၣ်ဂ့ၤတဘျီညါဝဲန့ၣ်နီၤ ဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢအဖံအိၣ်န့ၣ်, တုၤလၢဝဲဟးက့ၤတုၤလၢအဒဲတုၤလၢအဖံအိၣ်တဘျီညါဝဲန့ၣ် အဖံစံးဒီးဖဲလဲၣ်နၤတၢ်လံၤ, နလဲၤကွၢ်နဃုာ်နသံၣ်ဒုးဝံၤလံဧါ. တဲဝဲဖံဧၢ မ့ၢ်ဘၣ်ဃးလၢဃုာ်လၢသံၣ်ဒီး တဲဝဲလဲၤကွၢ်တဝံၤလံမးတဲဝဲ, ဒီးတၢ်အိၣ်သးဒုးမၤသးယၤလီၤ တဲဝဲတၢ်လံၤနကွၢ်န့ၣ်, ပှၤတဲဝဲဖံ တၢ်အိၣ်သးဒုးယကွၢ်ဒုးဒုးအဂ့ၤလီၤမး တဲဝဲ အဘၣ်ဂီၢ်ဘၣ်ဒွါလီၤမးတဲဝဲ, ကဲလံ တဲဝဲ နကွၢ်မ့ၢ်ဂ့ၤမ့ၢ်ဘၣ်လီၢ်ဘၣ်စးအီၤန့ၣ်နီၤ ခဲမုၢ်ဆ့ၣ်အီၤန့ၣ်ဒီး လဲၤပဲာ်ထီၣ်ဝံၤအီၤဒီး လဲၤပဲာ်ထီၣ်မ့ၢ်ဝံၤအီၤန့ၣ်ဒီး မ့ၢ်ဘၣ်သူၣ်လီၤဘုသူၣ်လီၤဟုဒီးသူၣ်လီၤက့ၤအီၤနီၤ. အဖံတဲအီၤန့ၣ် အဖံတဲအီၤန့ၣ်ဝံၤတဘျီညါဝဲန့ၣ် ဖိၣ်ဃဲနတဲကၠီသးဂ့ၤန့ၣ်နီၤ, အဝဲတဲပိာ်တဲအါတၢ်ဘၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဘိၣ်ထီၣ်ဝဲဒၣ်ဒီးမ့ၤဖိထံဖိအီၣ်မ့ၤအီထံဝံၤတဘျီညါ ဝဲတဲဒၣ်ဖံန့ၣ် ဖံဧၢ အဒုးတဲဝဲသးကလဲၤဖဲညါလၢ ဘၣ်ဃးလၢနတဲဃုာ်တလီၢ်န့ၣ်လီၤ. ဒီးဖံတဲအီၤဒီး နမ့ၢ်လဲၤဒီးလဲၤယၤတၢ်လံ. အဝဲဟူးထီၣ်ဝဲဒၣ်န့ၣ် အဝဲလဲၤဝဲဒၣ်န့ၣ်, အဝဲလဲၤလဲၤနီၤ အဝဲလဲၤတုၤလၢနတဲဃုာ်တလီၢ်န့ၣ်, တုၤလၢဝဲလဲၤတုၤဝဲဒၣ်လၢဃုာ်တလီၢ်န့ၣ်ဝဲဒီး ပှၤဝဲစးထီၣ်ပဲာ်ဝဲဒၣ်လံနီၤ, ပဲာ်ဒၣ်နီၤ တဲပဲာ်တပဲာ်နီၤ ပဲာ်တပဲာ်, ပှၤပဲာ်ဝဲဒၣ်တနံၤဒုးတဝံၤဘၣ်နၤနီၤ, တုၤလၢမုၢ်ဘၣ်လါဘၣ်ဝဲဒီး ဝဲဟးက့ၤလၢအဒဲန့ၣ်နီၤ, မုၢ်ဆ့ၣ်ထီၣ်ဒီးဟီန့ၣ်ဒီး ဝဲလဲၤပဲာ်တၢ်ဃုာ်န့ၣ် ဝဲပဲာ်တၢ်ဖဲန့ၣ်ဒုး ခံသီဖိသၢသီဖိယဲနီၤ, ခံသီဖိသၢသီဖိတဘျီညါဝဲန့ၣ်နီၤ ပှၤဒ်သိးလၢနတဲဖိၣ်ဃဲသးဂ့ၤန့ၣ် အဝဲပဲာ်တၢ်ဒုးဝံၤနီၤ, အဝဲပဲာ်တၢ်ဝံၤတဘျီညါန့ၣ်ဒီး အဝဲဟးက့ၤဒၣ်န့ၣ် ဝဲဟးက့ၤဟးက့ၤနီၤ, တုၤလၢဒဲန့ၣ် ဟးက့ၤတုၤလၢအဒဲဒီးအဖံစံးဒီးဖဲလဲၣ်နၤတၢ်လံၤတဲဝဲ, နဖဲးခုးနဖဲးသံၣ်ဒုးဝံၤလံဧါ, တဲဝဲ, တၢ်တထံၣ်ညါဒီးဖဲးဒၣ်ဝံၤမၢ်ဖံတဲဝဲ, ပှၤတဲဝဲဖံဧၢ, တမ့ၢ်ဘၣ်တဲဝဲ, ဖဲးခုးဖဲးသ့ၣ်ဒၣ်ဝံၤလံနီၤ, တၢ်မ့ၢ်တၢ်လၢဘုချံဟုချံဒၣ်နီၤ, ပကဘၣ်လဲၤဃုန့ၢ်ဖဲလဲၣ်နီၤ. အဖံတဲအီၤ မ့ၢ်ဘၣ်ဃးလၢဘုချံဟုချံနီၤ တဘၣ်လိာ်ကိၢ်ဘၣ် ဖံဒုးကလဲၤလီၤကးတၢ်လၢဒူပူၤသဝီပူၤ, ဒီးဖံတဲဝဲနအိၣ်ဒၣ်ဖဲနီၤ နကဘၣ်လဲၤလီၤဒီးဒူပူၤသဝီပူၤဒီးဖးယံာ်ယံာ်ဧါတဲဝဲ. ပှၤအံၤ တၢ်လံၤဧၢနီၤ ယံာ်ဧါတယံာ်ဧါန့ၣ် ဒီးနကဘၣ်လဲၤလီၤဝဲဒၣ်လၢထံထၣ်တကပၤန့ၣ်ဒီး ဒ်သိးလၢဝဲဒၣ်ခံဂၤဟီနီၤ ပအိၣ်လၢထံခံန့ၣ်တဲဝဲ, ဒူပူၤသဝီပူၤန့ၣ် ဒီးအိၣ်ဒၣ်လၢထံထၣ်တပၤန့ၣ် ပှၤအံၤ တထံၣ်ညါန့ၣ် အလံၤကနၣ်ဃီဝဲ, ဒီးနတၢ်ဒုးနီၤ ဖးယံာ်ဖိညါမၢ်တဲဝဲ, ဒီးဖးယံာ်ဒုးဖးယံာ်ယါတဲဝဲ, ဘၣ်ဆၣ်နီၤ တဘၣ်တၢ်နီတမံၤဘၣ် ဒီးခဲမုၢ်ဆ့ၣ်န့ၣ်ဒီး နဲဒၣ်နအိၣ်လၢတီၤလၢဒဲန့ၣ် ဖံဒုးကလဲၤတဂၤလီၤနီၤ. ဒီးဖံတဲဝဲနလဲၤတဂၤ နဟးက့ၤဝံၤန့ၣ်ဧါတဲဝဲ, ဒီးဘုချံဒုးဆိကမိၣ်ဒီးတလိၣ်အါဘၣ်အံၤ တဲဝဲတၢ်လံၤ, ဘုချံဒုးနီၤ ဖံဒုးကလဲၤမၤဖဲတပိဖိလီၤ, မ့မ့ၢ်တပိဖိဒုးနီၤ ဖံဟးက့ၤဝံၤဘှၢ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 ဒုးန့ၣ်လဲၣ်နီၤ, တဘၣ်တၢ်နီတမံၤဘၣ်. ဒီးအဝဲတဲဒၣ်ဖံဒီး မ့မ့ၢ်ကန့ၣ်ဒီးကန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တုၤလၢအဖံဒုးနီၤ အီၣ်မ့ၤအီထံဝံၤလံ အဝဲတဲဒၣ်လံၤန့ၣ် တၢ်လံၤဧၢ ဒီးတၢ်တနံၤညါဒုး အိၣ်ခိးတီၤအိၣ်ခိးဒဲးအီၤတဲဝဲ လဲၤဟးလၢဃၣ်ဃၢၤနီၢ်လိၣ်တဂ့ၤအီၤတဲဝဲ, ဖံဧၢတဲဝဲ ယကအိၣ်ခိးဒဲး, ယကအိၣ်ခိးဒဲးဒၣ်ဝဲနီၤ တဘၣ်တၢ်နီတမံၤဘၣ်နီၤ. အဖံန့ၣ်ဝံထီၣ်ဝဲဒၣ်ဒီးနတဲဒီးအကုဖိတဖျၢၣ်, ဒီးနတဲဒီးဝံထီၣ်ဝဲဒၣ်ဒီးအထၢၣ်ဖိတဖျၢၣ်န့ၣ်ဒီး အဝဲလဲၤဝဲဒၣ်န့ၣ်နီၤ. အဝဲလဲၤလဲၤလဲၤတၢ်ဒီး ပှၤလိၣ်လိၣ်ကတုၤန့ၣ် ဒီးဘၣ်လဲၤအိၣ်ဘှံးလၢကျဲဒုးနတဲတဘျုးတီၤညါယဲနီၤ. အဝဲလဲၤလဲၤတၢ်န့ၣ်ဒီး လဲၤအိၣ်ဘှံးလဲၤအိၣ်ဘှံးနီၤ. ပမ့ၢ်တဲလၢအဖုၣ်တကပၤန့ၣ်ဟီဒုးနီၤ အဝဲလဲၤလီၤတုၤလၢနတဲလၢ နတဲဒူပူၤသဝီပူၤန့ၣ်နီၤ တုၤလၢအဝဲလဲၤလီၤတုၤဒၣ်လၢဒူပူၤသဝီပူၤန့ၣ်ဒီး အဝဲဟးကးဝဲဒၣ်နတဲ ဖိဒိၣ်မုၣ်ဖိဒိၣ်ခွါမ့ၢ်ဂ့ၤနီၤ တၢ်လံၤမုၣ်တၢ်လံၤခွါမ့ၢ်ဂ့ၤ ကးဝဲပှၤတမ့ၢ်ဘၣ်အံၤနီၤ တဲဝဲ, အယဲၢ်ဖိဒိၣ်မုၣ်ဧၢ တဲဝဲ, ဒီးနအိၣ်လၢဒူပူၤသဝီပူၤနီၤ တဲဝဲ, နဘုချံဟုချံဒုးတအိၣ်ယၤနီၤ တဲဝဲ. ပှၤတထံၣ်ညါန့ၣ် အဝဲကွၢ်လီၤဒၣ်လၢ နတဲဖိၣ်ဃဲသးဂ့ၤအဖံန့ၣ်ဒီး ဝဲကွၢ်လီၤဝဲဒၣ်ဖိၣ်ဃဲသးဂ့ၤအဖံဒုးတထံၣ်ဘၣ်ဝဲဒၣ်နီတဘျီဒီး ဒီးကးဝဲဖံနအိၣ်နဟဲတၢ်လီၢ်တၢ်ကျဲဖဲလဲၣ်နၤ တဲဝဲ, တထံၣ်ဘၣ်နမဲာ်နနါနီတဘျီဒီး တဲဝဲ. ဖံဒုးနီၤ ဖံအိၣ်လၢဘၣ်ဃးလၢနတဲထံခွါခံတကပၤန့ၣ်, ဒီးဖံဧၢဒီးတဲဝဲနဟဲလီၤလၢဒူပူၤသဝီပူၤဒုးနီၤ, နဟဲဃုတၢ်တမံၤမံၤဧါ တဲဝဲ. ဒီးဆိကမိၣ်သးလၢ ယကဟဲဃုညီလၢဘုချံဟုချံနီတဖျၢၣ်ဖိခံဖျၢၣ်ဖိဝဲနၤ တဲဝဲ. ပှၤတဲဝဲဖံဧၢနီၤ မ့ၢ်ဘၣ်ဃးလၢပဘုချံဟုချံဒုးတအိၣ်ဘၣ်နၤ, မ့တမံၤမ့တမံၤနီၤဖံ တဲဝဲ ယကဟ့ၣ်ကူၣ်နၤ, ဒီးနကဟ့ၣ်ကူၣ်ဒီးယၤကလဲၣ်နၤ တဲဝဲ. ပှၤတဒံးဘၣ်ဂၤဘၣ်နီၤ မ့ၢ်ဘၣ်ဃးလၢဘုချံဟုချံန့ၣ်နီၤ နကဘၣ်လဲၤကးဒ်သိးလၢသဝီသးပှၢ်န့ၣ် တဲဝဲ. ဒီးသဝီသးပှၢ်န့ၣ်ဒုးအဒၢးဒုးနီၤ ကဘၣ်လဲၤဒံးဖးယံာ်ဒံးဧါ တဲဝဲ. သဝီသးပှၢ်န့ၣ်ဒုးအဒၢးဒုးနီၤ ဘၣ်လဲၤဒုး အဝဲအိၣ်လၢ တဲသဝီခိၣ်ထီၣ်တကပၤန့ၣ် တဲဝဲ နကဘၣ်လဲၤထီၣ်ကဒါကးအံၤတကပၤဟီ တဲဝဲ. မ့မ့ၢ်ကန့ၣ်အီၤန့ၣ် သးကလဲၤကး သးကလဲၤကးဒုး ဆိကမိၣ်ဒုးပှၤသ့ၣ်ညါဒီးနီၤ သဝီဒီဖျၢၣ်ဒုးသဝီသးပှၢ်တၢ်ဒီး အလၢ်တဲဝဲဖံပှၤသ့ၣ်ညါဝဲဒီးသဝီသးပှၢ်ဒီဂၤညါဒီး အါတက့ၢ်လၢနတဲပှၤသ့ၣ်ညါလီၤနီၤ. ကဲ အဒုးတဲဝဲမ့တမံၤမ့တမံၤန့ၣ်နီၤ ဖိဒိၣ်မုၣ်ဧၢ ဒီးခါက့ၤန့ၣ်ဒုးဖံဒုးကလဲၤဆိလီၤနီၤ. အဝဲဟးထီၣ်ဒီးအဝဲလဲၤဒီးဝဲဒၣ်န့ၣ်နီၤ ဖံမုၣ်ကမဲန့ၣ်နီၤ အဝဲလဲၤကးဒီးလဲၤကးနီၤ လဲၤကးဒီးလဲၤကး, လဲၤကးန့ၣ် ပှၤဟ့ၣ်န့ၢ်အီၤန့ၣ် ဘၣ်လဲၤထီၣ်လၢထါဒ့ၣ် ပှၤတထံၣ်ညါဒီးဖံမုၣ်ကမဲန့ၣ်နီၤ ပှၤခံဖှံယဲနီၤ ခံဖှံခီၣ်ဖှံယဲနီၤ အဝဲလဲၤထီၣ်ဝဲဒၣ်န့ၣ် အဝဲလဲၤလဲၤလဲၤဝဲန့ၣ် ပှၤအဝဲလဲၤတုၤတဘျီညါဝဲန့ၣ် အဝဲလဲၤကိးဝဲဒၣ် ဝဲဖိဒိၣ်သဝီသးပှၢ်, ဖိဒိၣ်သဝီသးပှၢ်ဧၢ, ပှၤတထံၣ်ညါသဝီသးပှၢ်ကနၣ်ဝဲအ့ၣ်ဟ့ဒီး မ့ၢ်ဒီးယမ့ၢ်တဂၤသးပှၢ်ဟဲကိးဒီးတၢ်တဂၤအံၤလဲၣ်နၤ တထံၣ်ညါန့ၣ် သဝီသးပှၢ်တဟူးထီၣ်လံနီၤ သဝီသးပှၢ်ဟူးထီၣ်ကွၢ်လီၤဝဲဒၣ်အ့ၣ်ဒီး ဘၣ်ဒီးလၢဖံတဂၤ တဲဝဲဖံတဂၤဒီး ပှၤတထံၣ်ဘၣ်နၤနီတဘျီဒီး တဲဝဲဖံနအိၣ်ဟဲဖဲလဲၣ်နၤ တဲဝဲ. ဖံဒုးနီၤ ဖံအိၣ်တၢ်လီၢ်တၢ်ကျဲဒုးတဘိးဘၣ်နီၤ ဖံအိၣ်လၢပှၢ်ခိၣ်လၢပှၢ်ပူၤန့ၣ် တဲဝဲ. ဖံနအိၣ်လၢထံခွါခံန့ၣ် အ့ၣ်ဟ့ဒီးဖံဒီး တဲဝဲနအိၣ်လၢထံခွါခံညါဒီး နဟဲလီၤတုၤမးလၢဒူပူၤသဝီပူၤညါ, ဒီးနတၢ်ဒုးနီၤ နဟဲဃုနတၢ်လိၣ်တၢ်ထးအိၣ်တမံၤမံၤဟီဧါ တဲဝဲ. ဒီးပှၤတဲဝဲဟဲတုၤဒီးလၢနအိၣ်ဒီး တဲဝဲတၢ်လိၣ်တၢ်ထးဒုးအိၣ်ဝဲ, ဒီးကဲ မ့တမံၤမ့တမံၤ တဲဝဲဟဲထီၣ်အိၣ်ဘှံးသးလၢဒၢးပူၤ တဲဝဲ. အဝဲလဲၤထီၣ်ဝဲဒၣ်လၢနတဲသဝီသးပှၢ်န့ၣ်အဒၢးပူၤန့ၣ်နီၤ သဝီသးပှၢ်န့ၣ်ဟီန့ၣ် မ့ၢ်ပှၤတဂၤလၢနတဲအသူၣ်ဂ့ၤသးဝါအံၤလီၤနီၤ. ဝဲကးန့ၣ် ဖံဧၢ ဒီးမ့ၢ်ကနအီၣ်မ့ၤနအီထံဝံၤလံဧါအံၤ, မ့ၢ်ဘၣ်ဃးလၢမ့ၤဖိထံဖိဒုးလၢမုၢ်ဂီၤဒုးအီၣ်မၢတဲဝဲ, ဒီးမ့မ့ၢ်လၢမုၢ်ထူဒီးဒုးတအီၣ်ဘၣ်ဒံးဘၣ်တဲဝဲ. ကဲ ခ ခဲကနံၣ်ဒုးမ့ၢ်တမံၤတမံၤဒုးနီၤ ယကမၢလၢ ဘၣ်ဃးလၢယမါန့ၣ်နီၤ ဝဲဖီကွံာ်နၤလၢမ့ၤဖိထံဖိ အီၣ်မ့ၤအီထံမ့ၢ်ဝံၤမးဒီး နမ့ၢ်ဘၣ်က့ၤတက့ၢ်နီၤ. ပှၤတထံၣ်ညါန့ၣ်နီၤ ဝဲတဲဒၣ် အမါန့ၣ်နီၤ တဝီသးပှၢ်န့ၣ် ကဲပှၤမုၣ်ပှၢ် ခါကန့ၣ်နီၤ ဖီထီၣ်အီၣ်ဂ့ၤလၢ ဘၣ်ဃးလၢဖံတၢ်မ့ၤဖိထံဖိဒံး ကစၢ်ဒုးနီၤ ဘၣ်ဟဲဒၣ်ဒုးဖးယံာ်ဖိညါ ကစၢ်ဒုးနီၤ ကလီၤဘဲအီၣ်မ့ၤကလီၤဘဲအီထံယဲနီၤ တဝီသးပှၢ်မါသ့ၣ်နီၤ မ့ၢ်ပှၤတဂၤလၢသူၣ်ဂ့ၤသးဂ့ၤယဲလီၤနီၤ. မ့ၢ်ပှၤတဂၤလၢသူၣ်ဂ့ၤသးဂ့ၤခိၣ်ဃိန့ၣ်နီၤ ဝဲဖီထီၣ်ဝဲဒၣ်လၢ တဲမ့ၤဖိထံဖိန့ၣ် ဖီထီၣ်ဝဲဒၣ်မ့ၤဖိထံဖိမံတ့အီၣ်တ့အီဝံၤလၢာ်တဘျီညါဝဲန့ၣ် ဝဲဟဲတဲဒၣ်ဝၤတဝီသးပှၢ်န့ၣ် ကဲပှၤဖုပှၢ်ဧၢ တထံၣ်ညါန့ၣ်မ့ၢ်ဘၣ်ဃးလၢမ့ၤဖိထံဖိန့ၣ်နီၤ ဖီထီၣ်န့ၢ်နၤဒုးဝံၤလၢာ်လံ ဒီးတ့အီၣ်တ့အီဒုးဝံၤလၢာ်လံ ဒီးဖံသးပှၢ်တၢ်န့ၣ် ဒီးမ့ၢ်အဲၣ်ဒိးအီၣ်မ့ၤဒီးနီၤ အီၣ်ဝဲဒၣ်ဒုးန့ၢ်လံနီၤ. ပှၤတဲဝဲဖံဧၢ ဒီးနမ့ၢ်လီၤဘဲအီၤဒုးအီၣ်ဆိနီၤ ဝဲဒၣ်ဒုးနီၤ ပအီၣ်မ့ၤဝံၤဒုးမီၤကဒံလီၤ. ပှၤတထံၣ်ညါန့ၣ်နီၤ ဒ်သိးလၢဖံသးပှၢ်န့ၣ်ဟီန့ၣ်ဒီး အဝဲလဲၤသ့ဝဲဒၣ်စုနီၤ ဝဲအီၣ်ဝဲဒၣ်မ့ၤန့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ်နီၤ ဟးက့ၤဆ့ၣ်နီၤတဲတကံတဲတကိးအီၤတဘျုးအီၤတၢ်ဒိးညါ ဒီးတဲဝဲတမ့ၢ်ဘၣ်ဟဲနၤဖံ နဟဲလၢယအိၣ်ဒုးနၤဒုး နတၢ်လိၣ်တၢ်ထါဒုးကဘၣ်အိၣ်တမံၤတဲဝဲ နတၢ်လိၣ်နတၢ်ထါမ့ၢ်တအိၣ်နီတမံၤဘၣ်ဒုး နအိၣ်နကဟဲယၤဒုး ဆိကမိၣ်ဒုးနဟဲတဘူၣ်ဘၣ်အံၤ တဲဝဲ နဟဲတမုာ်ဘၣ်တဲဝဲ တၢ်နကဘၣ်ဟဲလီၤတၢ်ဒုးဖးယံာ်ဖိညါန့ၣ်တဲဝဲ ပှၤတဲဝဲတမ့ၢ်ဘၣ်နီၤ ဖိဒိၣ်တဲဝဲ ဖိဒိၣ်တဝီသးပှၢ်နီၤ ဟဲလၢနအိၣ်ဒီးတဲဝဲ တၢ်လိၣ်တၢ်ထါဒုးအိၣ်ဝဲနၤတဲဝဲ ကတဲပျးနၤဒီးကတဲပျးနၤဒီးတဘူၣ်ယံၤဘၣ်တဲဝဲ အလၢ်တဲဝဲဖံဧၢ တၢ်ပိၢ်တၢ်တဲဒီးတၢ်လိၣ်မ့ၢ်အိၣ်နတဲတခီနီၤ တဘၣ်တၢ်နီတမံၤဘၣ်ဒီး တသ့ဖဲသ့န့ၣ်ဒီး ပမၤစၢၤနၤမ့ၢ်န့ၢ်နီၤ ပကမၤစၢၤနၤ ထံၣ်ညါန့ၣ်နီၤ တဝီသးပှၢ်တဲထီၣ်ဝဲတၢ်ကန့ၣ်ဝံၤတဘျီညါဝဲန့ၣ်နီၤ ဒ်သိးလၢတဲဖံမုၣ်ကမဲနီၤ အဝဲတဲထီၣ်ဝဲဒၣ်ယဲလီၤနီၤ ပှၤတဲဝဲတမ့ၢ်ဘၣ် အဒုးတဲဝဲဖိဒိၣ်တဝီသးပှၢ် ဒီးယလံၤဖိတဂၤန့ၣ် ဒီးအဝဲမၤအီၣ်ယၤလၢဃုာ်ဖိဒုးတက့ၢ်ဖိယဲတဲဝဲ မၤအီၣ်ဝဲဒၣ်ဒုးတမ့ၢ်လၢအလဲၢ်ယဲဘၣ်ဒီး ကထိၣ်လီၤဘုကထိၣ်လီၤဟု ဒီးဘုချံဟုချံဒုးတအိၣ်ဘၣ်တဲဝဲ ဘုချံဟုချံတအိၣ်ဘၣ်ဒီး ဒီးဆိကမိၣ်လၢ ယကဟဲလီၤဃ့န့ၢ်ဘုချံဟုချံန့ၣ်လၢနအိၣ်ဒီးတဲဝဲ အၢဒီးတဲဝဲ နမ့ၢ်လိၣ်ဘၣ်ဘုချံဟုချံနီၤ နလိၣ်ဘၣ်ဒုးဖးအါယၤတဲဝဲ လိၣ်ဘၣ်ဒုးအါဝဲလဲၣ်နၤ လိၣ်ဘၣ်ဖဲနတဲတပိဖိလဲၣ်တဲဝဲ အလၢ် မ့မ့ၢ်တပိဖိန့ၣ်ဒုး ပှၤတလိၣ်ဘၣ်နီၤ ဖံတဲဝဲ သးဟ့ၣ်နၤဒုးအိၣ်လီၤတဲဝဲ ဒီးမ့တမံၤမ့တမံၤတဲဝဲ နအိၣ်ခိးယၤတကၠိဖိနီၤ အဝဲအိၣ်ခိးဝဲဒၣ်နတဲတဝီသးပှၢ်ဖဲန့ၣ်တဖျၢၣ်ဖိယဲနီၤ အိၣ်ခိးဝဲဒၣ်တဝီသးပှၢ်ဖဲန့ၣ်တဖျၢၣ်ဖိန့ၣ် တဝီသးပှၢ်န့ၣ် လဲၤတိၢ်န့ၢ်ဝဲဒၣ်လၢနတဲ ဘုန့ၣ်တပိနီၤ လဲၤတိၢ်န့ၢ်ဝဲဒၣ်လၢဘုတပိဝံၤတဘျီညါဝဲန့ၣ် တဝီသးပှၢ်န့ၣ် ဟးက့ၤကၠီၤနၢၤလံနီၤ တဝီသးပှၢ်ဟးက့ၤကၠီၤနၢၤဝံၤတဘျီညါန့ၣ် တၢ်တဲအီၤ ဖံဧၢ ယပာ်လီၤနၤလၢနကုပူၤလံအီၤတဲဝဲ အၢ တၢ်လံၤတဲဝဲ ပာ်လီၤဖဲကုပူၤန့ၣ် ဝဲတဲတက့ၢ်တဲတကိးဒၣ်ဝံၤတဘျီညါန့ၣ် ဝဲတဲဒၣ်လၢဖိဒိၣ်တဝီသးပှၢ်န့ၣ် ကဲ ဖိဒိၣ်တဝီသးပှၢ်ဧၢ မ့တမံၤမ့တမံၤနီၤ ခိးလၢ ဖံဒုးမၤမ့ၢ်ဝံၤမးဒီး ဖံဒုးကဟဲဆှၢန့ၢ်က့ၤနၤ အၢ တလိၣ်ဘၣ်တဲဝဲ မၤဘၢဘၢတခီနီၤ တဘၣ်တၢ်နီတမံၤဘၣ်နီၤ အဝဲစံးဘျုးစံးဖှိၣ်ဒၣ်လၢ တဝီသးပှၢ်ဝံၤတဘျီညါန့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤလီၤနီၤ အဝဲဟးက့ၤဟးက့ၤဒီးဟးက့ၤဒၣ်လၢ ဒူပူၤတဝီပူၤန့ၣ် ပှၤဒူဖိပှၤတဝီဖိကွၢ်ကၠိဝဲဒၣ် ဒီးဖံမုၣ်ကမဲတဂၤနီၤ အဝဲန့ၢ်ဘုချံဟုချံလံမ့ၢ်နီၤ တထံၣ်ညါန့ၣ်နီၤ အဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤနီၤ အတၢ်တလၢနတဲတဝီန့ၣ်နီၤ ဝဲတထံၣ်ညါန့ၣ်နီၤ အဝဲဟးက့ၤဒီးအိၣ်ဘှံးနီၤ ဟးက့ၤဒီးအိၣ်ဘှံးနီၤ ပမ့ၢ်တဲက့ၤလၢအဖုၣ်တကပၤန့ၣ်န့ၣ် ဝဲဟးက့ၤဟးက့ၤဒီးတုၤလၢနတဲအဒဲန့ၣ်နီၤ ဟးက့ၤတုၤလၢအဒဲတဘျီညါန့ၣ် ကိးဝဲဒၣ် ဝဲလံၤဖိၣ်ဃဲ ဝဲလံၤဖိၣ်ဃဲ ပှၤတထံၣ်ညါန့ၣ်နီၤ ပှၤမ့မ့ၢ်လၢဖိၣ်ဃဲသးဂ့ၤဒီးကနၣ်ကၠိဃီၤဝဲဒၣ် အ့ ဘၣ်ဒီးဒုးယဖံဟးက့ၤလံယဲနၤနီၤ ပှၤတထံၣ်ညါလီၤန့ၣ် ဝဲလဲၤအိၣ်ခိးပာ်ဖံခိၣ်န့ၣ်နီၤ တကၠိဖိန့ၣ် အဖံဒုးပၢၢ်လီၤလံနီၤ ပှၤဝံၤဒီး နတဲဒီးဘုချံတပိနီၤ ပှၤတထံၣ်ညါဝဲကွၢ်ဝဲဒၣ်လၢအဖံဝံတၢ်ဃၢယၤနီၤ ဖိၣ်ဃဲသးဂ့ၤနီၤ မ့ၢ်ပှၤကညီတဂၤလၢ သူၣ်ဆးသးဆးအဲနီၤ မ့ၢ်ပှၤတဂၤလၢသူၣ်ဆးသးဆးနီၤ အဝဲလဲၤဝံက့ၤဒၣ်လၢ နတဲအဖံဘုန့ၣ် ကဲဖံ သးက့ၤဝံန့ၢ်က့ၤနၤတထံၣ်တဲဝဲ အလါတၢ်လံၤအိၣ်တ့ၢ်က့ၤကတုၤလီၤဒီး အကတုၤက့ၤက့ၤတဲဝဲ သးကက့ၤဝံန့ၢ်က့ၤနၤနီၤ အဝဲဝံထီၣ်ဝဲဒၣ်ဘုနီၤ အဝဲဟးက့ၤဝံဒၣ်တီၤယီၤယၤနီၤ ဝဲဟးက့ၤဒီးတုၤလၢအဒဲနီၤ တုၤလၢအဒဲတဘျီညါန့ၣ်ဒီး အဝဲကးဒၣ်ဖံန့ၣ် ဒီးဖံတဲဝဲ ပှၢ်နၤဒီး နလဲၤဃုဘုချံချံဒီးဘၣ်နၤတဲဝဲ ဒီးလဲၤကးဖဲပှၤဒူဖိပှၤတဝီဖိတၢ်ဒုးတအိၣ်ယဘၣ်တၢ်လံၤတဲဝဲ ဒီးယလဲၤကးက့ၤလၢ ဘၣ်ဃးလၢ နတဲဒ်သိး တဲဝဲဒၣ်တဝီသးပှၢ်န့ၣ်နီၤ တဝီသးပှၢ်န့ၣ်ဟီန့ၣ်နီၤ မ့ၢ်ပှၤတဂၤလၢသူၣ်ဘၣ်သးသ့ မ့ၢ်ပှၤတဂၤလၢအသူၣ်ဂ့ၤအသးဂ့ၤနီၤ, ပှၤတဂၤနုအုဒီး အဝဲဟ့ၣ်လီၤယၤလၢဘုချံဟုချံန့ၣ်ဒီး အဝဲဟ့ၣ်လီၤယၤဝံၤတဘျီညါန့ၣ်နီၤ, ယအီၣ်မ့ၤအီထံဒီးအဝံၤအီဒီးယဟးက့ၤထီၣ်ဝဲန့ၣ်, မ့မ့ၢ်ကန့ၣ် တဘၣ်တၢ်နီတမံၤဘၣ်. ကဲဖံ ခါက့ၤန့ၣ်ဒုး အီလုၢ်ထံအီလုၢ်နိတခီဒၣ်ဝဲ, အီလုၢ်ထံအီလုၢ်နိမ့ၢ်ဝံၤအီၤန့ၣ်ဒီး မ့ၢ်ဘၣ်အီၣ်မ့ၤဟီဒီး အီၣ်မ့ၤတခီနီၤ. ဖံမုၣ်ကမဲန့ၣ် ဝဲအီလုၢ်ဝဲဒၣ်နတဲထံဖိနိဖိန့ၣ်နီၤ, အီလုၢ်ထံဖိနိဖိဝံၤတဘျီညါန့ၣ် အဝဲအီၣ်တကိးမ့ၤ တဲဒီဖံလံၤခံဂၤန့ၣ်နီၤ, အီၣ်တကိးမ့ၤအီတကိးထံဝံၤတဘျီညါဝဲန့ၣ် တဲတက့ၢ်တဲတကိးဒၣ်ဝဲဒီးဝဲမံနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤ မ့မ့ၢ်လၢတဲဖိၣ်ဃဲသးဂ့ၤန့ၣ် အဝဲတဲဒၣ်ဖံန့ၣ်, ဖံဧၢ တဲဝဲတၢ်တဂီၤညါဒီး ဘုချံဟုချံဒီးအိၣ်လံတဲဝဲ, ဘုချံဟုချံဒီးအိၣ်လံဒီး ပကလဲၤထိၣ်လီၤဘု ပကလဲၤထိၣ်လီၤဟုလီၤ. ခဲကီးဒုးနီၤ ပမၤအီၣ်ခုးမၤအီၣ်သံမ့ၢ်ဝံၤမးဒီးတဲဝဲ ပမ့ၢ်ဘၣ်လဲၤဟ့ၣ်က့ၤလၢဖါတံၢ်တဝီသးပှၢ်န့ၣ်နီၤ ပကလဲၤဟ့ၣ်က့ၤအီၤနီၤ. တထံၣ်ညါန့ၣ်နီၤ အဝဲဝံထီၣ်ဝဲဒၣ်လၢ နတဲ အဘုဖိတပိၢ်န့ၣ်နီၤ အဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤလဲၤတၢ်န့ၣ် အဝဲလဲၤတုၤလၢအဃုာ်န့ၣ်, တုၤလၢဝဲလဲၤတုၤဝဲဒၣ်လၢအဃုာ်တဘျီညါန့ၣ်နီၤ ဒ်သိးလၢ နတဲ ဖိၣ်ဃဲသးဂ့ၤန့ၣ်နီၤ အဝဲစးထီၣ်ထိၣ်လီၤဘုထိၣ်လီၤဟုလံနီၤ. ထိၣ်လီၤဘုထိၣ်လီၤဟုဖဲန့ၣ် နတဲတဂၤဒီး ပှၤနီၤ မၤတၢ်တဂၤလီၤနီၤ. ထိၣ်လီၤဘုထိၣ်လီၤဟုတုၤလၢ မုၢ်ဘၣ်လါဘၣ်တဘျီညါဒီးတၢ်တဝံၤဘၣ်. တၢ်မ့ၢ်တဝံၤဘၣ်ဒီးနီၤ အဝဲဟးက့ၤဒၣ်လၢအဒဲန့ၣ် မုၢ်ဆ့ၣ်ထီၣ်ဒီးဝဲလဲၤဒီးနီၤ အဝဲမၤဝဲဒၣ်ကန့ၣ်ဒုး နတဲတနံၤဘၣ်တနံၤနီၤ တနံၤဘၣ်တနံၤ ထီၣ်ဘးညီလၢ နတဲ ဒီဒီနွံယဲၢ်အီၤ, ထီၣ်ဘးလၢဒီဒီနွံတဘျီညါန့ၣ်နီၤ ပှၤဒီးအတၢ်ဒုးဝံၤလံ. တုၤလၢအတၢ်ဝံၤတဘျီညါန့ၣ်နီၤ အဝဲဟဲက့ၤတဲဒၣ်ဖံန့ၣ် ဖံဧၢ တထံၣ်ညါဒုး ထိၣ်လီၤဘုထိၣ်လီၤဟုဒုးဝံၤလံတဲဝဲ, အိၣ်က့ၤလၢနီၢ်ဖိမံၤဖိမ့ၢ်ထီၣ်န့ၣ်နီၤ ကဘၣ်ကျီက့ၤနီၤလီၤနီၤ. ဝဲအိၣ်ဝဲဒၣ်ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤတုၤလၢ နတဲ နီၢ်န့ၣ်မ့ၢ်ဘၣ်ကျီတဘျီညါဝဲန့ၣ် ဝဲကျီဝဲဒၣ်နီၢ်န့ၣ်နီၤ. ဝဲကျီကျီနီၢ်ဝံၤတဘျီညါဝဲဒီး တၢ်ဖံးတၢ်မၤဒုးတအိၣ်ဘၣ်နီၤ တၢ်လၢနတဲဖိၣ်ဃဲသးဂ့ၤတၢ်န့ၣ် တၢ်ဖံးတၢ်မၤမ့ၢ်တအိၣ်ဘၣ်ဒီး ဝဲအိၣ်ဝဲဒၣ်လၢနတဲအဒဲန့ၣ်နီၤ. ဝဲအိၣ်ဝဲဒၣ်ကန့ၣ်နီၤ ပှၤဝဲအိၣ်ဝဲဒၣ်ဖဲန့ၣ်ဒုး 2 လါ 3 လါန့ၣ်နီၤ ပှၤတထံၣ်ညါန့ၣ်ဒၣ်ဘုနီၤ တၢ်ဟဲပျီလံနီၤ. တုၤလၢအဘုပျီတဘျီညါဝဲကွၢ်ဒၣ်ပှၤနီၤ ဖိၣ်ဃဲသးဂ့ၤန့ၣ်နီၤ အဘုသၣ်ဒုးဂ့ၤမးနီၤ ပှၤန့ၣ် ဘုသၣ်နီၤ ပှၤတကူကူတဆံးဆံးဘၣ်နီၤ ပှၤတၢ်ဒုးတယ့ၢ်လၢၤဘၣ်ဒီး ယၤဒုးယကဘၣ်ကူးဘု ယကဘၣ်ကူးဟုလီၤမုၢ်နီၤ မ့မ့ၢ်တၢ်တထံၣ်ညါအံၤန့ၣ်နီၤ. ပှၤဝဲလဲၤကွၢ်ကၠိဝဲဒၣ်ဝံၤတဘျီညါန့ၣ် ဝဲဟးက့ၤအိၣ်ဒီးဝဲဒၣ် ဝဲဟးက့ၤအိၣ်ဒီးဝဲဒၣ်လၢအဒဲန့ၣ်နီၤ ဝဲဟးက့ၤအိၣ်ဝဲဒၣ်ကန့ၣ် အဝဲအိၣ်အိၣ်တုၤလၢတၢ်ဆၢကတီၢ်ဘၣ်တဘျီညါန့ၣ် ဝဲတဲဒၣ်ဖံန့ၣ် ဖံဧၢ တဲဝဲခါကန့ၣ်ဒုးနီၤ ဘုဖိဟုဖိဒုးဘၣ်လံ တဲဝဲကဘၣ်ကူးဘုကဘၣ်ကူးဟုလီၤ. ဒီးဖံတဲအီၤဒီးမ့ၢ်ဘၣ်ကူးတကူးယၤနီၤ တထံၣ်ညါန့ၣ် မုၢ်ဆ့ၣ်ထီၣ်ဒီတဂီၤန့ၣ် ဒ်သိးလၢ နတဲဖိၣ်ဃဲန့ၣ်နီၤ နတဲဒ်သိးဖိၣ်ဃဲသးဂ့ၤန့ၣ်နီၤ ဝဲကူးဝဲဒၣ်ဘုန့ၣ်နီၤ ဝဲလဲၤကူးဝဲဒၣ်ဘုန့ၣ် ဝဲကူးဝဲဒၣ်ဖဲန့ၣ်နီၤ ဝဲနီၤ တနံၤဘၣ်တနံၤယဲနီၤ တနံၤဘၣ်တနံၤထီၣ်ဘးလၢနတဲ ဒီဒီနွံတနွံဘျဲၣ်ဟီဒီးတၢ်ဝံၤနီၤ တၢ်ဝံၤတဘျီညါန့ၣ် ဝဲလိၣ်ဒီးခံသီသၢသီ လိၣ်ဒီးဝဲဒၣ်လၢခံသီသၢသီတီၢ်ပူၤန့ၣ် အဝဲကးကဒိၣ်ဃ့ကဒိၣ်ထီၣ်ဝဲဒၣ်ဒီးဝံၤလၢာ်လံ. ဝံၤလၢာ်တဘျီညါန့ၣ် ဒီးဝဲပိာ်ဝဲဒၣ်လံ ဝဲပိာ်ပိာ်တုၤလၢအတၢ်ဝံၤတဘျီညါန့ၣ်နီၤ ဝဲန့ၢ်ဝဲဒၣ်လၢဘုဖိဟုဖိလံနီၤ. ဝဲန့ၢ်ဝဲဒၣ်ဘုဖိဟုဖိတဘျီညါန့ၣ်နီၤ ဝဲတဲဒၣ်ဖံဧၢ, ဒီးလၢနလဲၤဟံးတဝီသးပှၢ်ဘုန့ၣ်နီၤ ယကဘၣ်လဲၤဆှၢန့ၢ်က့ၤနၤတဲဝဲ. ဒီးတဲဝဲတၢ်လံဒီး နမ့ၢ်လဲၤဆှၢဒီးလဲၤဆှၢယၤ နမ့ၢ်လဲၤတဘီလၢဖံဘၣ်လဲၤတဲဝဲ. ဒီးဖံတဲဝဲပဟံးတၢ်ဒုးတပိဒီးတဲဝဲ ပကဘၣ်ဟ့ၣ်က့ၤအနီၢ်ခံဘိဖိသၢဘိဖိယၤဒီး, ဒီးကွၢ်လၢနၤလဲၣ်တဲဝဲတၢ်လံတၢ်တခါန့ၣ်ဒီး, တၢ်လၢပှၤသူၣ်အိၣ်သးအိၣ်နၤ ပှၤသူၣ်ကညီၤသးကညီၤနၤဒီး ပမ့ၢ်မၤဘျုးကဒါက့ၤအီၤဒီးဂ့ၤလီၤမ့ၢ်တဲဝဲ. ဒီးမ့မ့ၢ်ကန့ၣ်ကန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်, ဖိၣ်ဃဲနတဲသးဂ့ၤန့ၣ်နီၤ တိၢ်လီၤဝဲဒၣ်ဘုဖိဟုဖိဒီးဝံၤလံနီၤ. တိၢ်လီၤဝဲဒၣ်ဘုဖိဟုဖိဝံၤတဘျီညါန့ၣ်နီၤ ပှၤတဲဝဲဖံဧၢ, ခါကန့ၣ်န့ၣ်နီၤ သးကလဲၤလီၤဝံၤန့ၢ်က့ၤလၢ ဘၣ်ဃးလၢတဝီသးပှၢ်ဘုဖိဟုဖိလီၤနီၤ. တထံၣ်ညါန့ၣ်နီၤ ဝဲဟးထီၣ်ဝဲဒၣ်နီၤ ဝဲဝံၤထီၣ်ဒီးဘုဖိဟုဖိနီၤ ဝဲလဲၤလီၤဝဲဒၣ်လံနီၤ. အဝဲလဲၤလဲၤလဲၤပှၤတၢ်မဲာ်ဘှံးအသးဒီးဝဲအိၣ်ဘှံးနီၤ. အိၣ်ဘှံးဘျဲၣ်ဒီးဝဲန့ၣ်နီၤ ဝဲဝံထီၣ်ဝဲဒၣ်ဒီးဘုဖိဟုဖိဒီးဝဲလဲၤဒီးနီၤ. ဝဲမၤတၢ်ယၤန့ၣ်နီၤ လဲၤအိၣ်ဘှံးလဲၤအိၣ်ဘှံးနီၤ တဖၠၣ်ဖိဒီး တၢ်တုၤလီၤညီလၢနတဲဒူပူၤတဝီပူၤယဲနီၤ. တုၤလၢအတၢ်တုၤလီၤညီလၢဒူပူၤတဝီပူၤတဘျီညါဝဲန့ၣ် ဝဲဟးကးဝဲဒၣ်န့ၣ်, တမ့ၢ်ဘၣ် တဲဝဲမုၢ်ဂၤဖးတံၢ်, ဒီး တ မ့ၢ်ဘၣ်တဲဝဲ အကဲဒၣ်မုၢ်ဂၢ်ဖါတံၢ်ဒီး လၢကဲဒၣ်သဝီသးပှၢ်တဂၤန့ၣ်ဒီး အဒၢးအလီၢ်တအိၣ်ဖဲလဲၣ်နၤတဲဝဲ. ဒီးပှၤတဲအီၤဖိဒိၣ်ဒီး နၤန့ၣ်နကဲမတၤတဂၤလဲၣ်နၤ. တမ့ၢ်ဘၣ် လၢအပူၤကွံာ်တဘျုးလါလံတဲဝဲ, အပူၤကွံာ်တဘျုးလါန့ၣ် ဒီးယဖံတဂၤန့ၣ်မ့ၢ် အဝဲဟဲလီၤဟံးအီၣ်ဘၣ်ဃးလၢနတဲ သဝီသးပှၢ်ဘုချံန့ၣ်တဲဝဲ. အဝဲဟဲလီၤဟံးန့ၢ်ဝဲဒၣ်သဝီသးပှၢ်ဘုချံန့ၣ် ဒီးခါက့ၤန့ၣ်ဒီးသးဟဲဆှၢန့ၢ်ကဒါက့ၤအီၤမ့ၢ်နီၤ. ဒီးသဝီသးပှၢ်ဒီးတဲဝဲဖိဒိၣ်ဒီး အိၣ်မ့ၢ်လၢသဝီခိၣ်ထီၣ်တကပၤန့ၣ်မ့ၢ်တဲဝဲ, နကဘၣ်လဲၤထီၣ်ပိာ်ကျဲတဘိလီၤတဲဝဲ. နလဲၤကးလဲၤကးဒီး ပှၤကဟ့ၣ်န့ၢ်နၤလၢအဟံၣ်အဃီန့ၣ်ဒီး ကအိၣ်ဖဲန့ၣ်လီၤတဲဝဲ. ဒီးမ့မ့ၢ်ကးဒီးတဲဝဲမုၢ်ဂၤတၢ်ဘျုးနီၤ တဲဝဲသးကလဲၤပာ်စၢၤလီၤ. ဒီးကအံၤဒီးတဲဝဲဖိဒိၣ်နီၤ, အဝဲဝံထီၣ်ဝဲဒၣ်ဒီးနတဲဒီးဘုသၢပိဒီးဝဲလဲၤလီၤဝဲဒၣ်န့ၣ်နီၤ. အဝဲလဲၤကးလဲၤကးဒၣ်ကတၢၢ်တၢၢ်န့ၣ်ဝဲဒီး ပှၤဟ့ၣ်န့ၢ်အီၤလံနီၤ. သဝီသးပှၢ်ဒီးဒုးအိၣ်ဖဲန့ၣ်လီၤဝဲတဲဖိဒိၣ်. ဒီးထံၣ်ညါန့ၣ်နီၤ အဝဲလဲၤတုၤဒၣ်လၢနတဲသဝီသးပှၢ်ဒၢးခီၣ်ထံးန့ၣ်နီၤ. အဝဲလဲၤတုၤဒၣ်လၢသဝီသးပှၢ်ဒၢးခီၣ်ထံးန့ၣ်နီၤ အဝဲလဲၤကိးဒၣ်ဝ့ဖါတံၢ်, ဝ့ဖါတံၢ်သဝီသးပှၢ်, ဖါတံၢ်သဝီသးပှၢ်, ပှၤတထံၣ်ညါန့ၣ် သဝီသးပှၢ်အ့ၣ်ဟ့ဒီး မ့ၢ်ယမတၤတဂၤဟဲကိးဒီးယၤတဂၤလဲၣ်နၤနီၤ. တၢ်ဒ်ယကဘၣ်လဲၤကွၢ်ကၠူၣ်ပၠးတဘျီဧဲနီၤ. သဝီသးပှၢ်န့ၣ်နီၤ အဝဲဟဲလဲၤဒီးဝဲခိၣ်သၣ်ဃံဒီး ဝဲကွၢ်ကၠိလီၤဒၣ်အ့ၣ်ဟ့ဒီး မရၤပိာ်ခွါဖိတဂၤလဲၣ် တထံၣ်ဘၣ်မဲာ်နါနီတဘျီဒီးနီၤ. ဟဲဝံမးဒီးဘုသၢပိဒ်တစးဂီၤ, ဒီးတဲဝဲဖိဒိၣ်ဒီးနအိၣ်ဟဲဖဲလဲၣ်တဲဝဲ, ဒီးဖါတံၢ်ဘၣ်ထံၣ်ဘၣ်ညီနၤနီတဘျီလီၤတဲဝဲ. တမ့ၢ်ဘၣ် အအံၤဒုးတဲဝဲ မ့တမံၤမ့တမံၤ ခီဒုးလၢယလဲၤထီၣ်မ့ၢ်တုၤလၢ ဒၢးပူၤမးဒီး ယကတဲပၠးနၤဘၣ်ဃးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးကါန့ၣ်တဲဝဲဖိဒိၣ်, ကဲဖိဒိၣ် နဟဲထီၣ်ဘူးအိၣ်သးလၢဒၢးပူၤနီၤ. ပှၤတထံၣ်ညါန့ၣ် ဒ်သိးလၢဖိၣ်ဃဲသးဂ့ၤန့ၣ်နီၤ, အဝဲဟူးထီၣ်ဝဲဒၣ်န့ၣ်နီၤ အဝဲလဲၤထီၣ်ဝဲဒၣ်လၢနတဲသဝီသးပှၢ်ဒၢးပူၤနီၤ. ဝဲလဲၤထီၣ်ဒၣ်လၢသဝီသးပှၢ်ဒၢးပူၤတဘျီညါဝဲန့ၣ်နီၤ သဝီသးပှၢ်ဒီးအတၢ်စး, ဒီးတဲဝဲဖိဒိၣ်ဒီးနအိၣ်ဟဲဖဲလဲၣ်တဲဝဲ, ဖါတံၢ်ဒီးတထံၣ်ဘၣ်မၤနၤနီတဘျီတဲဝဲ. တမ့ၢ်ဘၣ်နီၤ လၢအပူၤကွံာ်ဒ်တဲဝဲတဘျုးလါလံဖါတံၢ်, ယဖံန့ၣ်နီၤ အဝဲဟဲလီၤလၢဒူပူၤသဝီပူၤတဘျီမ့ၢ်ဧါ. ဒီးနဖံဖဲလဲၣ်တဂၤလဲၣ်နၤ ဖံသးပှၢ်တဂၤန့ၣ်ဧါတဲဝဲ. ဒီးဖံသးပှၢ်တဂၤန့ၣ်ဒီး ပှၤဒီးတဲဝဲ တၢ်ဟဲလၢဒူပူၤသဝီပူၤတဘျီဒီး အဟဲဖဲနအိၣ်လီၤမ့ၢ်ဧါတဲဝဲ. အတၢ်ဟဲဖဲယအိၣ်လဲၣ်တဲဝဲ ဟဲအီၣ်မ့ၤဟဲအီထံဒီးယၤတဲတကံတဲတကိးဒၣ်ဒီး ယဟ့ၣ်လီၤဒီးဘုချံဂုာ်ချံဒီးတဲဝဲ. ဒီးကါန့ၣ်ဒီးယၤသ့ၣ်ဒီးခါက့ၤန့ၣ် ယဟဲဝံန့ၢ်က့ၤနၤမ့ၢ်ဖါတံၢ်တဲဝဲ. ပှၤတမ့ၢ်ဘၣ်ဒီးဖိဒိၣ်ဒီး ဖါတံၢ်ဟ့ၣ်ညီနၤတပိဖိဒီး နဟဲဝံပသံးမးဒ်တဘၢဘၢတဲဝဲ. ဘၣ်တၢ်နီတမံၤတဲဝဲ ဖါတံၢ်မၤန့ၢ်တခီနီၤတဲဝဲ. တထံၣ်ညါန့ၣ် ဝဲတဲတကံတဲတကိးဒၣ်ဒီးဖိဒိၣ် နအီၣ်မ့ၤအီထံဝံၤလီၤ. ဖါတံၢ်ဧၢ ဒီးအီၣ်ဝံၤ ဒီးတဲဝဲဖါတံၢ်ဧၢ ဒီးအီၣ်ဝံၤမ့ၢ်လၢမုၢ်ဂီၤန့ၣ်မ့ၢ်တဲဝဲ. ဒီးခါက့ၤန့ၣ်ဒုး နမ့ၢ်လီၤဘဲအီၣ်မ့ၤ နမ့ၢ်လီၤဘဲအီထံတဲဝဲ ဖါတံၢ်ဒုးကမၢလၢ မုၢ်ဂၤဒုးနီၤ ဖီနၢ်လၢမ့ၤဖိထံဖိ. တလိၣ်ဘၣ်အံၤတဲဝဲ ဘၣ်နီတမံၤတဲဝဲဖါတံၢ်. ပှၤတထံၣ်ညါန့ၣ်နီၤ အဝဲကးဒၣ်ဖါတံၢ်ဒီး ဖါတံၢ်တဲဝဲဖဲဒူပူၤသဝီပူၤဒုးနီၤ ပှၤလိၣ်ဘၣ်ပှ့ၤဘုဖိဟုဖိဒုးတအိၣ်ယၤနၤတဲဝဲ. တထံၣ်ညါန့ၣ် သဝီသးပှၢ်ကနၣ်ဝဲဒၣ် ဒီးတဲဝဲဖိဒိၣ်, နဘုဖိဟုဖိဒုးအိၣ်ဧါတဲဝဲ. ဒီးဘုဒုးအိၣ်မ့ၢ်ဆိသးလၢကဆါအီၣ်ညီနီၣ် တနၤခံနၤအနၤ 10 ယၤတဲဝဲ. ဒီးဆါမ့ၢ်န့ၢ်အီၤန့ၣ် ဒီးပှၤဆိသးလၢ ကပှ့ၤညီဒီးကျီၢ်တဲဝဲ. ဒီးပှၤမ့ၢ်လဲၤဒီးကျီၢ်သ့ၣ်နီၤ ယကလဲၤယံၤလဲၣ်တဲဝဲ. တထံၣ်ညါန့ၣ် သဝီသးပှၢ်ကနၣ်ဝဲဒၣ် တလိၣ်ဘၣ်ဖိဒိၣ်တဲဝဲ. နမ့ၢ်လဲၤဒီးကျီၢ်ဒီးနီၤ ဖါတံၢ်ဒုးကျီၢ်အိၣ်တဲဝဲ. ဖါတံၢ်ကျီၢ်အိၣ်န့ၣ်ဒုးနီၤ ပှၤနမ့ၢ်လဲၤဒုးဘၣ်ပှ့ၤလီၤနီၤ ဖါတံၢ်ကဟ့ၣ်နၤလၢကျီၢ်ဖါန့ၣ်တခိၣ်တဲဝဲ. ဖါတံၢ်ကဟ့ၣ်နၤလၢကျီၢ်ဖါတခိၣ်န့ၣ်နီၤ ပှၤမ့ၢ်ဘၣ်ဃးလၢဘုဖိဟုဖိန့ၣ် နဟ့ၣ်လီၤက့ၤဖါတံၢ်တဲဝဲ. ဒီးနီၤ မ့မ့ၢ်ကါန့ၣ်ဒုးကဲဒီးဖါတံၢ်တဲဝဲ. ဒီးတၢ်မ့ၢ်တၢ်ဒုးယဟဲဝံန့ၢ်နၤဒုးတန့ၢ်ဘၣ်အံၤ တဲဝဲဖါတံၢ်. ဒီးနဟဲဝံန့ၢ်ဘၣ်ဒီးလိၣ်ဧါနီၤ ပကလဲၤတီဒီးလ့ၣ်ဒုးတးတးဖိလၢနဘုပှဲၤန့ၣ်တဲဝဲ. ကဲ ဒီးမ့တမံၤမ့တမံၤနီၤ ဖိဒိၣ် ဒီးနမံအိၣ်တကိးဖါတံၢ်ဖဲတနၤ လၢမုၢ်ဆ့ၣ်ထီၣ်ဒီးတဂီၤမးဒီး ပမ့ၢ်ဘၣ်က့ၤဒီးဝဲန့ၣ် ဒီးပက့ၤဒၣ်က့ၤဒ်သိးသိးတဲဝဲ. တထံၣ်ညါမးန့ၣ်နီၤ မ့မ့ၢ်လၢဖိၣ်ဃဲသးဂ့ၤနီၤ ဝဲကနၣ်ကနၣ် အ့ၣ်ဟ့ၣ်တၢ်ဒုးနီၤ မၤတသ့မၤဘၣ် သဝီသးပှၢ်ဒုးနီၤ ကပှ့ၤညီယတၢ်ဒုးခဲလၢာ်ဒီး ကလဲၤညီဒီးကျီၢ်ဖါတခိၣ်ဒီးတၢ်ဒုး တမံၤဂ့ၤတမံၤဂ့ၤနီၤ ယကဘၣ်မံအိၣ်တကိးဖဲလီၤနီၤ. ဝဲမံအိၣ်ကိးဒၣ်လၢနတဲသဝီသးပှၢ်ဖဲန့ၣ်တနၤနီၤ. ဝဲမံအိၣ်ကိးဒၣ်သဝီသးပှၢ်ဖဲန့ၣ်တနၤလၢမုၢ်ဆ့ၣ်ထီၣ်တဂီၤဒီးနီၤ အီၣ်မ့ၤအီထံဝံၤဒီးသဝီသးပှၢ်ဖဲန့ၣ် အီၣ်မ့ၤအီထံဝံၤတဘျီညါန့ၣ် ကဲဖိဒိၣ်ဧၢ, တထံၣ်ညါဒုးဖါတံၢ်နီၤ ကတဲာ်ကတီၤထီၣ်သးဒုးဝံၤလံတဲဝဲ. ဒီးလၢနဲမးတဲဝဲ နက့ၤထီၣ်ခါလီၤတဲဝဲ. ဒီးဖါတံၢ်ဧၢ ဒီးဘၣ်က့ၤထီၣ်ခါဒီး ဒီးမ့တမံၤမ့တမံၤဒီးဖါတံၢ်ဒုးဘၣ်လဲၤကိးညီဒီးတဘူၣ်တကိး တဂၤဖိခံဂၤဖိယါဒီး ဒီးကွၢ်လၢနၤလဲၤဖါတံၢ်တဲဝဲ ဒီးနမ့ၢ်လဲၤကိးဒီးလဲၤကိးညီတလိၣ်ဘၣ်. သဝီသးပှၢ်န့ၣ်နီၤ လဲၤဃုကိးန့ၢ်ဝဲဒၣ်ဒီးအဒိၣ်ဖုနီၤ တဂၤခံဂၤအံၤနီၤ. ကဲဒိၣ်ဖု, ခါကန့ၣ်ဒီး ယကလဲၤထီၣ်ပၠးလၢယဖိဒိၣ်ဖိဃဲဒၣ်နီၤ, အဝဲကဟ့ၣ်ယၤအဘုဒီးအနၤ 10 မး တဲဝဲ, ယကဟ့ၣ်အီၤလၢကျီဖးနီၣ်တခိၣ်ဖိတဲဝဲ. အၢဒီးနီၤ ကဲဒီးတဲဝဲဒိၣ်ဖု ကဲ, မ့တမံၤမ့တမံၤထီၣ်လၢလ့ၣ်ပူၤအီၤ, တထံၣ်ညါန့ၣ် ဝဲထီၣ်ဝဲဒၣ်လၢလ့ၣ်ပူၤန့ၣ်နီၤ. ဝဲထီၣ်ဝဲဒၣ်လၢလ့ၣ်ပူၤတဘျီညါန့ၣ်နီၤ ဝဲပၠးထီၣ်လိာ်သးခံတဆၢညါန့ၣ်ဒီး အဝဲလဲၤထီၣ်ဒၣ်လၢ နတဲဒ်သိးတဝီသး, ဝဲလဲၤထီၣ်ဒၣ်လၢနတဲဖံသးပှၢ်အိၣ်န့ၣ်နီၤ လၢဖိၣ်ဃဲသးဂ့ၤအဖံအိၣ်န့ၣ်နီၤ. ဝဲလဲၤလဲၤလဲၤနီၤ ပှၤ ပမ့ၢ်တဲက့ၤလၢအဖုၣ်တကပၤန့ၣ်ဝဲန့ၣ် အဝဲလဲၤထီၣ်ဒုးတုၤနီၤ. အဝဲလဲၤထီၣ်တုၤတဘျီညါဝဲန့ၣ်နီၤ ကဲ, ခါကန့ၣ်ဒုးတုၤလံ တဲဝဲဖါတံၢ် စံၣ်လီၤတခီနီၤ. ဖါတံၢ်ဒုးစံၣ်လီၤဝဲဒၣ်န့ၣ်နီၤ ဖိၣ်ဃဲသးဂ့ၤန့ၣ် ဟးက့ၤဒၣ်န့ၣ်, ဟးက့ၤဟးက့ၤနီၤ ဝဲဟးက့ၤတုၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲတဘျီညါဝဲနီၤ ပှၤဖံကွၢ်ဃီၤဝဲဒၣ်အ့ၣ်ဟ့ဒီး, ယလံၤတၢ်ဒီးဟးက့ၤကိးမးဒီးတဝီသးပှၢ်ဒီးတမူတကိးဒီးတဘျုးဂၤညါ တၢ်ဒုးဘၣ်ဒီးတၢ်တမံၤမံၤဟီဧါတဲဝဲ. ဟးက့ၤဘူးထီၣ်ဘူးထီၣ်ဘူးထီၣ်န့ၣ် ပှၤတဲဝဲဖိဒိၣ်တဝီသးပှၢ်, တုၤထံၣ်ဘၣ်လၢနၤဘၣ်ဒုးဖးယံာ်လံဒီးတဲဝဲ, ဒီးနတၢ်ဒုးနဟဲတုၤလၢယဒဲဒီး နတၢ်လိၣ်တၢ်ထးအိၣ်တမံၤမံၤဧါဒီး, ဒီးဟဲတုၤလၢနဒဲဒီးတၢ်လိၣ်တၢ်ထးအိၣ်ဝဲယၤ, ဒီးတဲဝဲဖံနဖီမ့ၤဖီထံမံၤလီၤတဲဝဲ. အဖံဒုးတဖီဘၣ်မ့ၤဖီဘၣ်ထံဒီးမးနၤအပှၤအံၤ တဲဝဲဖံလဲၤဒုးလီၤဘဲတုၤဆ့ကီးဒီး, အၢဒီးတဲဝဲ အဒုးတဲဝဲဖိဒိၣ်တဝီသးပှၢ်နီၤ နမ့ၢ်လီၤဘဲအီၣ်မ့ၤလီၤဘဲအီၣ်ထံအီၤဒီး ပကဖံနီၤကဖီကတ့အီၣ်ကွံာ်နၤတဲဝဲ တၢ်မ့ၢ်တၢ်တၢ်အီၣ်တၢ်အီဒုးတအိၣ်ဘၣ်, အိၣ်ဒၣ်လၢနတဲမိၢ်ဂ့ၤထံးမိၢ်ဂ့ၤတိၤလီၤတဲဝဲ, မ့ၢ်နအီၣ်ဝံၤယၤတဝံၤအတသ့ၣ်ညါဘၣ်အါတလိၣ်ဘၣ်တဲဝဲ, မ့ၢ်လီၤဘဲဝဲဒီးနီၤ ပှၤတယွ့ယဲတဲဝဲ အီၣ်ဝံၤကိးမံၤယဲဒီးနီၤ ပှၤတထံၣ်ညါန့ၣ်နီၤ ဖံမုၣ်ကမဲန့ၣ် ကရီဒိထီၣ်ဝဲဒၣ်လၢနတဲမ့ၤဖိထံဖိန့ၣ်နီၤ, ကရီဒိထီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ်ဝဲန့ၣ်, တ့အီၣ်ဖီအီၣ်ဒုးနတဲဝံၤလၢာ်လံ, တ့အီၣ်ဖီအီၣ်ဝံၤလၢာ်တဘျီညါန့ၣ် ကဲဖိဒိၣ်တဝီသးပှၢ်တဲဝဲ, အီၣ်မ့ၤအီထံတခီ, ဒီးဖံဧၢ ဒီးမ့ၢ်အီၣ်ဒုးဘၣ်အီၣ်ဒ်သိးသိးလီၤဒုးနီၤ, အၢဒီးနီၤ ပအီၣ်ဒ်သိးသိးယၤတဲဝဲ လိၣ်ဝဲလဲၣ်နီၤ, အီၣ်တကိးမ့ၤအီၣ်တကိးထံဖဲန့ၣ်န့ၣ် နတဲတဆၢညါန့ၣ်နီၤ, အီၣ်မ့ၤအီထံဖဲန့ၣ်တစ့ၣ်ဖိဒီးဝဲအီၣ်ဝံၤနီၤ, တုၤလၢအီၣ်မ့ၤအီထံဝံၤတဘျီညါဝဲန့ၣ် ပှၤနီၤ အိၣ်ဘှံးအိၣ်သါဝဲတဖျါဘိနီၤ, ကဲ ခါကန့ၣ်ဒုးတဲဝဲ ပှၤတဲဝဲဒိၣ်ဖုသ့ၣ်ဧၢနီၤ, ပကဘၣ်ကၠီၤထီၣ်က့ၤဘုဖိဟုဖိကျါလၢ ဘၣ်ဃးလၢလ့ၣ်ပူၤလီၤတဲဝဲ, အၢဒီးနီၤ မ့ၢ်ဘၣ်ကၠီၤထီၣ်ဒုးကၠီၤထီၣ်ယၤနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နီၤတဲဝဲ, တထံၣ်ညါန့ၣ်နီၤ ဝဲကၠီၤထီၣ်ဒၣ်လၢဘုဖိဟုဖိန့ၣ်, ကၠီၤထီၣ်ဝဲဒၣ်ဘုဖိဟုဖိဝံၤတဘျီညါန့ၣ်နီၤ ပှၤမ့မ့ၢ်လၢနတဲဖိၣ်ဃဲသးဂ့ၤအီၤန့ၣ်နီၤ, အဝဲတဲဝဲဒၣ်ဖံန့ၣ် ဖံဧၢ ခါကန့ၣ်ဒုးနီၤ သးကလဲၤဆှၢက့ၤလၢ ဘၣ်ဃးလၢနတဲသးဖါတံၢ်တဝီသးပှၢ်တၢ်အံၤတဲဝဲ, သးလဲၤဆှၢအမ့ၢ်ဝံၤအီၤန့ၣ် သးကဟ့ၣ်လီၤသးဒီးကျီတခိၣ်တဲဝဲ, ဒီးလ့ၣ်ဒုးတခိၣ်အံၤ ဘၣ်ဒီးတၢ်ကဟ့ၣ်သးန့ၣ်ဒီး သးလဲၤဆှၢအမ့ၢ်ဝံၤအီၤဒုးနီၤ သးကဟးက့ၤကဒါက့ၤလီၤ. အၢဒီးတဲဝဲ ဘၣ်တၢ်နီတမံၤတဲဝဲတၢ်လံၤ လဲၤဆှၢအီၤတခီနီၤ အဝဲဒိးထီၣ်ပၠးဒၣ်လၢနတဲတဝီသးပှၢ်လ့ၣ်န့ၣ်နီၤ, အဝဲဒိးထီၣ်ပၠးဝဲဒၣ်လၢတဝီသးပှၢ်လ့ၣ်တဘျီညါန့ၣ်ဝဲန့ၣ်နီၤ အဝဲလဲၤပၠးဒၣ်တဝီသးပှၢ်ဟံၣ်န့ၣ်နီၤ, အဝဲလဲၤလဲၤလဲၤနီၤ ပှၢ်နီၤ, တထံၣ်ညါန့ၣ်နီၤ အဝဲလဲၤတုၤလၢနတဲဒူပူၤတဝီပူၤနီၤ, လဲၤတုၤလၢဒူပူၤတဝီပူၤန့ၣ် တဝီသးပှၢ်န့ၣ်ဒီးက့ၤထီၣ်က့ၤဒၣ်လၢနတဲကစၢ်ဒၢးကစၢ်လီၢ်န့ၣ်နီၤ, က့ၤထီၣ်ဒၣ်လၢကစၢ်ဒၢးကစၢ်လီၢ်တုၤတဘျီညါန့ၣ်နီၤ, အဝဲကၠီၤလီၤက့ၤဒၣ်လၢ ဘၣ်ဃးလၢနတဲအဘုဖိဟုဖိသ့ၣ်တဖၣ်န့ၣ် ကၠီၤလီၤပာ်ဒၣ်လၢနတဲဒၢးခီၣ်ထံးန့ၣ်နီၤ, ကၠီၤလီၤဝဲဒၣ်တစ့ၣ်ဖိဒီးတၢ်လၢာ်နီၤ, တစ့ၣ်ဖိတၢ်လၢာ်တဘျီညါဝဲန့ၣ် မ့မ့ၢ်လၢနတဲတဝီသးပှၢ်န့ၣ်နီၤ တဲဝဲဒၣ်နတဲ ဖိဒိၣ်ဖိၣ်ဃဲသးဂ့ၤန့ၣ် ကဲဖိဒိၣ်, မ့ၢ်ဘၣ်ဃးလၢ လ့ၣ်ဒီးကျီၢ်သ့ၣ်တခါဒီးက့ၤဒိးန့ၢ်လံ တဲဝဲ ခါကန့ၣ်ဒီးတဲဝဲက့ၤဘုကဒါန့ၣ်တဲဝဲ, ဒီးနမ့ၢ်မၤအီၣ်စ့မၤအီၣ်နၤဒီးကဘီကညီထီၣ်ဝဲနၤတစဲးဖိအံၤ မ့တမ့ၢ်နမၤယၤဒီးနမၤပ့ၢ်ဝဲလဲၣ်နၤတဲဝဲ, အၢ ဒီးကါအံၤဒီးတဲဝဲဖါတံၢ်ပှၢ်တဲဝဲ ဘၣ်စံးဘျုးဘၣ်စံးဖှိၣ်နၤဒုးဖးဒိၣ်ညါတဲဝဲ, နၤဒုးနီၤ နသူၣ်အိၣ်နသးအိၣ်ပှၤနမၤစၢၤပှၤဒုးနီၤ တဘၢဘၢယၤဒုးအုတဲဝဲ, ဝဲဒၣ်နီၤ ပဟ့ၣ်နၤတၢ်ဒုးလၢအဂုၤအဂၤဒုးတအိၣ်အိၣ်နၤမ့ၢ်အါလါ ဖိဒိၣ်ဧၢ တဲဝဲတလိၣ်ဘၣ်တလိၣ်ဘၣ်, တၢ်လၢပကဲထီၣ်ပှၤကညီန့ၣ်နီၤ ပကဘၣ်အံးထွဲကွၢ်ထွဲလိာ်သးကါအံၤလီၤနီၤ. ပှၤတထံၣ်ညါန့ၣ် ဝဲတဲဒၣ်ဖါတံၢ်ဧၢ ဒီးမ့တမံၤမ့တမံၤဒုးတဲဝဲ, သးကက့ၤဒီးလီၤနီၤတဲဝဲ, အဝဲဒိးထီၣ်ဒၣ်လၢနတဲလ့ၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲလၢအဒဲန့ၣ်နီၤ ဟးက့ၤတုၤလၢအဒဲဝဲန့ၣ် စဲးလီၤဝဲဒၣ်ကျီၢ်, စဲးလီၤဝဲဒၣ်ကျီၢ်ဝံၤတဘျီညါန့ၣ်နီၤ ပာ်လီၤဒၣ်လ့ၣ်ဖဲဒီးပာ်လီၤဝဲဒၣ်ဃဲနီၤ, အဝဲဟးက့ၤဒၣ်လၢအဖံအိၣ်န့ၣ် ပှၤဖံဧၢ တဲဝဲ, တဝီသးပှၢ်တဂၤနီၤ မ့ၢ်ပှၤတဂၤလၢသးဂ့ၤဒုးတပှၢ်တၢၢ်လီၤ တဲဝဲပှၤတဂၤဒီး, အ့ဟ့ၣ် နကွၢ်ဒုးပဟ့ၣ်အီၤဘုနၤ 10 လီၤဒီးတဲဝဲ, အဝဲဟ့ၣ်ပသ့မးလၢကျီၢ်တခိၣ်ဒီးလ့ၣ်တခိၣ်ဒ်အံၤ, တၢ်ဒုးနီၤ ပှၤတဲဝဲ ပှၤတဂၤဒုးမ့ၢ်ပှၤတဂၤလၢသူၣ်ဂ့ၤသးဝါလီၤ တဲဝဲဖံဧၢ, မ့တမ့ၢ်ပှၤတဂၤလၢသူၣ်ဂ့ၤသးဝါဒုးနီၤ ပှၤဟ့ၣ်နၤဒုးတကဲဘၣ်. အဖံသ့ၣ်ဒုးနီၤ သူၣ်ခုသးခုယဲနီၤ ပှၤတထံၣ်ညါန့ၣ်ဝဲန့ၣ်နီၤ ဒီဖံလံၤခံဂၤန့ၣ်ဒုး မ့ၢ်မၤအီၣ်က့ၤဒၣ်ဒုးနီၤ ဘီထီၣ်ညီထီၣ်ဝဲတစဲးဖိနီၤ, လဲၤလၢခုးနီၤ လဲၤလၢစ့ လဲၤလၢနၤဒီး လဲၤဒိးက့ၤဒၣ်ဒလ့န့ၣ်နီၤ မၤဝဲဒၣ်ဒ်န့ၣ် တဲတနံၤဘၣ်တနံၤနီၤ တနံၤဘၣ်တနံၤ ဒ်သိးလၢနတဲတၢ်တနၤန့ၣ်ဝဲန့ၣ်နီၤ ပှၤနီၤ ဝဲစဲးလီၤဝဲဒၣ်အကျီၢ်လၢနတဲအကရၢပူၤဒုးဝံၤလၢာ်လံနီၤ, အဝဲကုၢ်ခုၣ်လီၤန့ၢ်ဝဲဒၣ်ဒီးမ့ၣ်အူဒုးဝံၤလၢာ်လံနီၤ တၢ်န့ၣ်ဒုး ဘၣ်ညီလၢနတဲဖးဖီမုၢ်တကွၢ်မုၢ်ယဲနီၤ, ဘၣ်ညီလၢဖးဖီမုၢ်တကွၢ်မုၢ်နီၤ ဖိၣ်ဃဲသးဂ့ၤဒၣ်ဖံဒုး ဘၣ်ဒီးဒုးဝဲမံကဘၣ်အသးလံနီၤ, ဒီးလၢနတဲတမျၢ်တဒူၣ်န့ၣ်ဒုး အိၣ်ခီၣ်ထံးခီၣ်ဘိဖဲလဲၣ်နီၤ, ပတသ့ၣ်ညါယဲဘၣ် ဆိကမိၣ်ဒီးကဘၣ်မ့ၢ်ပှၤကညီလၢဒူပူၤတဝီပူၤလီၤနီၤ, ပှၤကညီလၢဒူပူၤတဝီပူၤဒီးကဟဲထီၣ်တမူတမျၢ်တၢ်န့ၣ်, ပှၤတထံၣ်ညါန့ၣ် ဝဲဟဲထီၣ်ဟဲထီၣ်ဒီးအခိၣ်ဒုး ထီၣ်လိၤလၢနတဲထံခံတပၤယဲနီၤ, အခိၣ်ထီၣ်လိၤဒၣ်လၢထံခံတပၤန့ၣ်ဝဲန့ၣ်ဒီး ဝဲဟဲထီၣ်ဟဲထီၣ်ဟဲထီၣ်ဝဲန့ၣ်နီၤ ဝဲထံၣ်ဒၣ်လၢမ့ၣ်အူကဲညီ ဂီၤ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 , ပှၤဝဲလဲၤကွၢ်ဘူးထီၣ်ဘူးထီၣ်အံၤတဲဝဲ, အိၣ်မးလၢပှၤကျီခံဒုတဲဝဲ, အ့ တၢ်ဒုးသ့ရံၣ်သ့ရံၣ်တဲဝဲ, ပှၤဝဲဒုးကျီခံဒုနီၤ ပမၤမ့ၢ်န့ၢ်ဝဲဒုး ကျိၣ်ဖိစ့ဖိန့ၣ်နီၤ နမၤတလိၤဘၣ်တဲဝဲဒိၣ်ဖုဧၢ, အသ့တဒူၣ်ရ့ သ့တဒူၣ်ရ့တဲဝဲဒိၣ်ဖု ပှၤတထံၣ်ညါဝဲန့ၣ် ကဲ, ခါန့ၣ်ဒုးမ့တမံၤမ့တမံၤလီၤနီၤ တၢ်ဒုးပကမၤညီလၢအညၣ်လဲၤလဲၤလီၤနီၤ, မ့ၢ်ဘၣ်ဃးလၢအခိၣ်သးဃံအီၤန့ၣ် ပကပာ်တ့ၢ်န့ၢ်အီၤဖဲအံၤ, ပှၤတဲလိာ်သးလွံၢ်ဂၤယဲၢ်ဂၤန့ၣ်နီၤ ပှၤနၢ်ထူၣ်လိၤလိၤထီၣ်လံနီၤ, တထံၣ်ညါနီၤ ပှၤနီၤ ဝဲမၤသံကျီဒုး ဝဲမၤသံဒၣ်ဒုးသ့ဂ့ၤမးနီၤ, ဝဲမၤသံဝဲဒၣ်ဝံၤတဘျီညါန့ၣ်နီၤ ဝဲဘျးန့ၢ်ဝဲဒၣ်လၢ တဲအညၣ်ဒုးလဲၤလဲၤလီၤနီၤ, ဝဲဘျးဝဲဒၣ်ဖဲန့ၣ်နီၤ ပှၤဘၣ်ဒီးဒုး 4 နၣ်ရံၣ် 5 နၣ်ရံၣ်ဖဲန့ၣ်ဒီးအတၢ်ဝံၤလီၤနီၤ, အတၢ်ဝံၤတဘျီညါန့ၣ်နီၤ မ့ၢ်ဘၣ်ဃးလၢကျီခိၣ်သၣ်ဃံဒီးစူးလီၤန့ၢ်ဝဲဒၣ်ဖဲန့ၣ်နီၤ ခံဖျၢၣ်နီၤ, ပှၤတထံၣ်ညါဝဲန့ၣ် ဝဲပှ့ၤဝဲဒၣ်ဒီးကျီညါသ့ၣ်တဖၣ်န့ၣ်ဒုးဝဲထွဲးလီၤနီၤ, အဝဲထွဲးတဘျီညါန့ၣ်နီၤ ဘၣ်ဒီးဒုးကလဲၤကၠီၤဆါဝဲဒၣ်လၢ ပှၤဒူပှၤတဝီလၢဃၣ်ဃၢၤဧါဒီးနီၤ, လၢမုၢ်ဝါထီၣ်ကယီကယီန့ၣ်နီၤ, ဖံသးပှၢ်ဖံမုၣ်ကမဲန့ၣ် ဘၣ်ဒီးဒုးမ့ၢ်ပှၤ သူၣ်က့ပှၤသးပှၢ်မ့ၢ်နီၤ ဟူးထီၣ်ဒုးဂီၤယဲနီၤ, ဟူးထီၣ်ဒုးဂီၤမးနီၤ ဝဲဟူးထီၣ်တထံၣ်ညါနီၤ ပှၤတဲဝဲ ယကဘၣ်လဲၤ စိာ်ထီၣ်ရ့လၢ ဘၣ်ဃးလၢကျီသ့ၣ်မုၣ်ခံဒ်နၤနီၤ, အဝဲလဲၤလီၤဝဲဒၣ်န့ၣ်, အဝဲလဲၤလဲၤလီၤဝဲကွၢ်လီၤဝဲဒၣ်အ့ တကးလီၤ, တဲဝဲဒီးကျီခံဒုးမ့ၢ်မတၤဒုးဟဲအီၣ်ဝဲဒၣ်လီၤ, အိၣ်တ့ၢ်ယမၤထဲအခိၣ်သၣ်ဃံဒုးခံဖျၢၣ်နၤနီၤ, တထံၣ်ညါန့ၣ် ဝဲဟးက့ၤကရီကိးဒၣ်လံန့ၣ်နီၤ ပှၤတဲဝဲ ဝဲလံၤဖိၣ်ဃဲတဲဝဲ, ဝဲလံၤဖိၣ်ဃဲ ဝဲလံၤဖိၣ်ဃဲသးဂ့ၤ ဟူးထီၣ်ဟူးထီၣ်တဲဝဲ ဟူးထီၣ်ဟူးထီၣ်, ဒီးဘၣ်ဒီးယတၢ်မနုၤလဲၣ်နၤ ဖံတဲဝဲ နၤတဂၤဒီးမံတဘျဲဂဲၤတဘျဲဒံး, ပှၤအံၤ တဲဝဲ နတဘၣ်လိၣ်မံဘျဲဂဲၤဘျဲလၢၤဘၣ် နလဲၤကွၢ်ကၠူၣ်ဝဲလၢနကျီကရၢတထံၣ်တဲဝဲ, ဒီးဖံမတၤဒုးကဲထီၣ်သးလဲၣ်နၤတဲဝဲ, နလဲၤကွၢ်ကၠူၣ်မ့ၢ်ဝံၤမးတဲဝဲ, တထံၣ်ညါန့ၣ် ဖိၣ်ဃဲသးဂ့ၤန့ၣ်နီၤ ဝဲကရီစံၣ်လီၤဝဲဒၣ်န့ၣ်နီၤ ဝဲကရီစံၣ်လီၤဝဲဒၣ် ဝဲလဲၤကွၢ်ဒၣ်အ့ဒီးတဲဝဲ, ပူၤဒီးတဲဝဲ တၢ်ဒုးအိၣ်တ့ၢ်က့ၤမးထဲကျီခိၣ်ခံဖျၢၣ်, ပှၤတထံၣ်ညါန့ၣ် ဝဲကွၢ်ဒၣ်အံၤ တၢ်ဒုးမ့ၢ်ယမ့ၢ်တဂၤဟဲမၤတၢ်ကါအံၤတဂၤလဲၣ်နၤနီၤ, ဝဲက့ၤဃီၤဒၣ်လၢအဖံန့ၣ် ဒီးဖံတဲဝဲမၤယၤလီၤနၤ, ဒီးပသ့ၣ်ညါဝဲလဲၣ်နၤ တဲဝဲ ပကျၢၤနီတမံၤဝဲလဲၣ်နၤ, ပှၤတထံၣ်ညါန့ၣ် ဖိၣ်ဃဲကၠီသးဂ့ၤန့ၣ်နီၤ, သူၣ်ဘၣ်ဒိသးဘၣ်ဒိယဲ တၢ်ဒုးမၤထီၣ်ဒ်လဲၣ်, မ့တမံၤမ့တမံၤန့ၣ်နီၤ ယကဘၣ်လဲၤလီၤညီလၢ ဒူပူၤတဝီပူၤနီတထံၣ်ဖိဧါဒီးနီၤ, အဝဲဟူးထီၣ်ဝဲဒၣ်နီၤ အဝဲလဲၤဝဲဒၣ်လီၤနီၤ, အဝဲလဲၤလဲၤလဲၤဒၣ်နီၤ ပမ့ၢ်တဲက့ၤလၢ အဖုၣ်တကပၤဒီးန့ၣ် အဝဲလဲၤဝဲဒၣ်လၢအဖါတံၢ်တဝီသးပှၢ်အအိၣ်န့ၣ်, အဝဲလဲၤဝဲဒၣ်လၢအဖါတံၢ်တဝီသးပှၢ်အအိၣ်န့ၣ်နီၤ ဝဲလဲၤကိးဒၣ်ဝဲဖါတံၢ် အၢ ဖါတံၢ် တၢ်ကိးဆၢဧၢ, ဝဲကွၢ်လီၤဒၣ်လၢ ဘၣ်လၢ ဖိၣ်ဃဲနတဲဖိၣ်ဃဲသးဂ့ၤ ကဲဖိဒိၣ်, ဟဲထီၣ်အိၣ်ဘှံးသးလၢဒၢးပူၤဒီးနီၤ ပှၤဖိၣ်ဃဲန့ၣ် လဲၤထီၣ်ဒုးမဲတမုာ်နါတမုာ်နီၤ, မ့မ့ၢ်လၢဖါတံၢ်တကွၢ်လီၤ ဒီးတဲဝဲဖိဒိၣ်, နဘၣ်ဒီးယမတၤဒုလီၤတဲဝဲ တၢ်ဒုးနမဲာ်တမုာ်နနါတမုာ်ညီနီတစဲးဖိတဲဝဲ, ပှၤတဲဝဲဖါတံၢ်ဧၢနီၤ မ့မ့ၢ်ယၤနီၤ ပှၤတထံၣ်ညါဒီး တၢ်တအိၣ်ဒီးယၤနီတမံၤလၢၤဘၣ်နီၤ တၢ်ပကဲထီၣ်ပှၤကညီတဂၤဒီး ပဖိလံနီၤ ပှၤအဲၣ်ဒိးမၤဖှီၣ်ပှၤဒံး, ဒီးအလိၣ်ကမၣ်သးဒ်လဲၣ်နီၤ တဲဝဲဖိဒိၣ် နတဲပျးဝဲဖါတံၢ်ထံၣ်နၤ, တဒံးဘၣ်ဂၤဘၣ် တဲဝဲဖါတံၢ်ဧၢ, လၢနဟ့ၣ်ယၤကျီခံဒုန့ၣ်တဲဝဲ, နဟ့ၣ်ယၤကျီဖးတခိၣ်န့ၣ် မ့ၢ်ယဲမတၤတဂၤလဲၣ်နီၤ, ကၠီသူဧါ ကၠီဝါဒီးနီၤ သးတကျၢၤယဘၣ်တဲဝဲ, ကၠီသူဧါ ကၠီဝါဒီးသးတကျၢၤဘၣ်ဒီး တၢ်ဟဲမၤဝဲသးကျီခံဒုဒီး တဘျီဃီဒီးခံဒုလၢာ်န့ၣ်တဲဝဲ တဲဝဲမၤဝဲသ့ကၢ်လဲၣ်န့ၣ်မးဒီး သးတကျၢၤလၢၤဘၣ်နီၤ, အခိၣ်သၣ်ဃံအိၣ်ဒီးတမၤဝဲဒၣ် ပာ်တ့ၢ်ဝဲဒၣ်ဖဲန့ၣ်တဖျၢၣ်တဖျၢၣ်န့ၣ်လီၤတဲဝဲ, ဟ့ဒီးတဲဝဲမ့ၢ်ဝဲလဲၣ်နၤဖိဒိၣ်, အလၤဖါတံၢ်ဧၢ တမ့ၢ်ဘၣ်လဲၣ်တဲဝဲ, မ့တမ့ၢ်ဘၣ်ဒီး ယအိၣ်ဒီးယဟဲလီၤဒီးတတုၤလိာ်နအိၣ်ဘၣ်တဲဝဲ, တၢ်ဒုးဘၣ်ဒီးယဒူဖိ ယတဝီဖိဒုးမ့ၢ်ဝဲလဲၣ်, တၢ်ဒုးဒီးယတယာ်ဘၣ်ဘၣ်လဲၣ်နၤကဲ, မ့တမံၤမ့တမံၤနီၤ ခါကန့ၣ်ဒီးဖါတံၢ်နီၤ ကကိးအိၣ်ဖှိၣ်တၢ်လၢပှၤဒူဖိပှၤတဝီဖိဒီး ဖါတံၢ်ကတဲလီၤန့ၢ်နၤတထံၣ်နီၤ တဝီသးပှၢ်န့ၣ် ဝဲဒိလီၤဒၣ်ကျိာ်န့ၣ်နီၤ, ကျိ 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 ပှၤဒူဖိပှၤတဝီဖိနၢ်ဟူအံၤဒီး တဝီသးပှၢ်ဒီး တဝီညါဒီးဒိထီၣ်ကျိာ်ဒုးဆိရၤလံနၤတၢ်အံၤ, တၢ်လိၣ်တၢ်ထးအိၣ်မံၤမံၤခွါဒီးနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးဝဲတဲလီၤသးန့ၣ်ကဲ, ခါကန့ၣ်ဒုးတဝီသးပှၢ်ဒုးဒိထီၣ်ကျိာ်လံနီၤ, ပကလဲၤနၢ်တကိးနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးဝဲဟဲဒၣ်ပြဲၤနီၤ, တုၤလၢဝဲဟဲတုၤတဘျီညါဝဲန့ၣ် တဝီသးပှၢ်ဒုးတဲလီၤလံ, ကဲ တမ့ၢ်ဘၣ်နီၤ ခါကန့ၣ်ဒုးနီၤ ဂ့ၢ်ဂီၤအူနီၤ ကဲထီၣ်သးတဲဝဲ, ဒီးမတၤဒုးဂ့ၢ်ဂီၤအူလဲၣ်နၤ တဝီသးပှၢ်, တဒံးဘၣ်ဂၤဘၣ်နီၤ လၢဖဲမနၤန့ၣ်တဲဝဲ ယဖိဒိၣ်ဖိၣ်ဃဲသးဂ့ၤတၢ်အံၤနီၤ, လၢအပူၤကွံာ်ဒုးတဘျုးလါလံတဲဝဲ, ယဟ့ၣ်လီၤလၢကျီဖးတခိၣ်န့ၣ်ဒီး ဖဲမနၤကီၢ်ဒုးနီၤ မ့ၢ်ကၠီသူဧါ မ့ၢ်ကၠီဝါဒုးနီၤ တသ့ၣ်ညါဝဲဒၣ်ဘၣ်, ဒီးပှၤလဲၤအီၣ်ဟုၣ်ဝဲဒၣ်အကျီန့ၣ်ဒီး ပှၤဘျါန့ၢ်ထဲညၣ်ညၣ်ဒီး ပှၤပာ်တ့ၢ်န့ၢ်ကထဲ အခိၣ်သၣ်ဃံဒုးခံဖျၢၣ်လီၤတဲဝဲ, ဒီးတထံၣ်ညါန့ၣ်ဝဲန့ၣ်နီၤ ပှၤတယာ်တၢ်ခိၣ်တၢ်ခံတဘၣ်ဘၣ်နီၤ, ဒ်သိးလၢနတလဲၤဆါကျီညါသ့ၣ်တဖၣ်န့ၣ်ဒီး တဟးက့ၤဒံးဘၣ်နီၤ, ပှၤတထံၣ်ညါန့ၣ် ပှၤဒူဖိပှၤတဝီဖိကွၢ်သး တဲဝဲပသ့ၣ်ညါဝဲလဲၣ်နၤ တဝီသးပှၢ်တဲဝဲ, ဒီးပလဲၤမးပတထံၣ်ဘၣ်ဃးလၢနတဲနဖိဒိၣ်သးဂ့ၤတၢ်ဒီး တၢ်လီၢ်တၢ်ကျဲဒီးတဲဝဲ ပှၤ နကးလၢဒူဖိတဝီဖိတကျၢၤဘၣ်တဲဝဲ, တထံၣ်ညါန့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးနီၤ ဝဲတဲလီၤသးဒုးတမ့ၢ်နီတဂၤဘၣ်, ကဲ မ့တမ့ၢ်နီတဂၤဘၣ်န့ၣ် ဒီးတဘၣ်တၢ်နီတမံၤဘၣ်, ခါကန့ၣ်ဒုးတၢ်ပိာ်တၢ်တဲလၢအဂုၤအဂၤဒုးတအိၣ်လၢၤဘၣ်တဲဝဲ, တၢ်ပိာ်တၢ်တဲလၢအဂုၤအဂၤတအိၣ်လၢၤဘၣ်ဒီး သုမ့ၢ်အဲၣ်ဒိးက့ၤဒီးသုက့ၤသ့လံနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ ပှၤက့ၤဃီဃီသဲဃီဃီ, တၢ်ဒုးမ့ၢ်ဒီးယဲၢ်မတဂၤလဲၣ် တၢ်ဒုးဘၣ်ဒီးဘီၣ်သိၣ်အီၣ်တၢ်ဟီ, ဘီၣ်သိၣ်အီၣ်တၢ်ဒီးပှၤ တသ့ၣ်ညါယဲၢ်ဘၣ်ဒီး တၢ်ဒုးကဲထီၣ်သးကၢ်လဲၤမးန့ၣ် ကစၢ်တကျၢၤဝဲဒၣ်နီၤ က့ၤတဲက့ၤတဲဝဲဒၣ်ဖဲန့ၣ်လီၤ, က့ၤက့ၤဝဲဒၣ်နတဲတဂၤလၢကစၢ်ဒီးတဂၤလၢကစၢ်လီၤန့ၣ်နီၤ ပှၢ်နီၤ, တထံၣ်ညါန့ၣ်နီၤ တဝီသးပှၢ်ဒီးဝဲကွၢ်ဃီဒၣ် ဖိဒိၣ်ဖိၣ်ဃဲသးဂ့ၤနီၤ ဝဲသူၣ်ကညီၤဝဲသးကညီၤဘၣ်ဒၣ်ယဲ, တဲဝဲဖိဒိၣ် တဘၣ်တၢ်နီတမံၤဘၣ်, တုၤလၢမုၢ်နံၤခံကတၢၢ်န့ၣ် နကဘၣ်သ့ၣ်ညါလီၤ, ကၢ်န့ၣ်ဒီးတဲဝဲဖါတံၢ်နီၤ ဘၣ်တၢ်နီတမံၤဘၣ်တဲဝဲ, ကဲ ခါကန့ၣ်ဒုးတဲဝဲဖါတံၢ် မ့တမံၤမ့တမံၤနီၤ ယကဘၣ်က့ၤထီၣ်ကဒါက့ၤလီၤ ဒီးတဲဝဲဖိဒိၣ် ဒီးမ့ၢ်အီထံဒီးဖါတံၢ်လီၤ, တဲဝဲသးအီၣ်မ့ၤသးအီထံဒုးတမုာ်လၢၤဘၣ်တဲဝဲ, သးကက့ၤလီၤနီၤ အဝဲဃၣ်ခိၣ်န့ၣ်ဒီး ဝဲဟးက့ၤထီၣ်ဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲက့ၤထီၣ်တုၤဒၣ်လၢ တဲလၢအဖံအိၣ်န့ၣ်နီၤ, ဝဲဟးက့ၤတုၤဝဲဒၣ်လၢအဖံအိၣ်န့ၣ်နီၤ ဝဲတဲဒၣ်ဖံဧၢ မၤဒ်လဲၣ် တၢ်မၤတခိၣ်ဒုးနီၤ, အိၣ်လၢဖါတံၢ်တဝီသးပှၢ်နီၤ ဟ့ၣ်ပှၤဒီးကျီဖးတခိၣ်ဒီး ခါကန့ၣ်ဒုးကျီဖးဒုးတအိၣ်လၢၤဒီး ကဲဖံ, မ့တမံၤမ့တမံၤဒီး တဲဝဲသးကဘၣ်လူၤဃုတမူနီၢ်တဲဝဲ, သးလူၤဃုမ့ၢ်တမူနီၢ်ဘၣ်ဒီးနီၤ ပှၤဝဲဒီးတမ့ၢ်လၢသးထံၣ်လၢၤဘၣ်, မ့ၢ်ကလဲၤကၠီၤဆါဝဲတၢ်လီၢ်ဖဲလဲၣ်ဖဲလဲၣ်နီၤ, သးဟးလူၤဃုကးဒီးတဲဝဲကဘၣ်ကျၢၤဒၣ်ဟီနီၤ, ကဲဖံ မ့တမံၤမ့တမံၤနီၤလၢခဲမုၢ်ဆ့ၣ်န့ၣ်တဲဝဲ အိၣ်နၤလၢဒဲန့ၣ်တဲဝဲ, သးကလဲၤဃုပၠးတထံၣ်, သးကဃုဘၣ်ပှဲၤနံၤပှဲၤသီလၢဒုး သးတဲလီၤတံၢ်နၤတသ့ဘၣ်ဖံတဲဝဲ, ဒီးတၢ်လံၤတၢ်တခါန့ၣ်ဒုးကွၢ်လၢနၤလီၤဒီး, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲသးဂ့ၤန့ၣ်နီၤ, အဝဲဟူးထီၣ်ဝဲဒၣ်န့ၣ် အီၣ်မ့ၤအီထံဝံၤတဘျီညါဒီးဝဲထွဲးလီၤနီၤ, အဝဲထွဲးထွဲးသ့ၣ်ညါလၢၤဘၣ်နီၤ, အဝဲထွဲးထွဲးထွဲးဒၣ်န့ၣ်ဒီး ဝဲလဲၤတုၤညါလၢပှၤတဝီဖဲန့ၣ်တဖျၢၣ်အံၤနီၤ, လဲၤတုၤဒၣ်လၢပှၤတဝီဖဲန့ၣ်တဖျၢၣ်န့ၣ်နီၤ ဝဲကနုာ်လီၤလၢတဝီပူၤဒီး ဝဲနုာ်လီၤတဘူၣ်ဘၣ်ဒီးနီၤ, ပှၤတထံၣ်ညါန့ၣ် တၢ်ဒုးဘၣ်မၤဒီးဒ်လဲၣ်နီၤ, တၢ်နုာ်လီၤမ့ၢ်ဘူၣ်ဒီးလဲၤကးမ့ၢ်ဘူၣ်ဒီးကလဲၤကးပၠးဝဲတထံၣ် တဝီန့ၣ်နီၤ တဖျၢၣ်ဃီဒီးနတဲပှၤတမျၢ်တဒူၣ်န့ၣ် လဲၤဆါဝဲဒၣ်ကျီဖဲန့ၣ်လီၤနီၤ, တထံၣ်ညါန့ၣ်နီၤ အဝဲထံၣ်ဝဲဒၣ်လၢနတဲပှၤဟးက့ၤညီဖဲန့ၣ်ဒုး လွံၢ်ဂၤယဲၢ်ဂၤယဲနီၤ, ပှၤဟးက့ၤဖဲန့ၣ်လွံၢ်ဂၤယဲၢ်ဂၤတထံၣ်ညါန့ၣ်နီၤ, ဝဲစံၣ်အိၣ်ခိးသူဒၣ်န့ၣ်နီၤ ဝဲထီၣ်အိၣ်ဒၣ်လၢ နတဲလၢသ့ၣ်ဖးဒိၣ်ခံနီၤ, ဝဲထီၣ်အိၣ်ဒၣ်လၢသ့ၣ်ဖးဒိၣ်ခံနီၤ ပှၤဝဲဟးဝံဒီးနတဲဒၣ်ကျီခိၣ်ခံဖျၢၣ်န့ၣ်လီၤနီၤ, ဝဲထီၣ်ဝဲဒၣ်ခိးဒိဖဲန့ၣ်ဒုးဃဲနီၤ, ပ ပှၤယဲၢ်ဂၤန့ၣ်နီၤ အဝဲဟးက့ၤဝဲနီၤ ပှၤတၢ်ဘှံးတၢ်တီၤသးယဲနီၤ, တၢ်ဘှံးတၢ်တီၤသးတဘျီညါဝဲန့ၣ် ဝဲဟးက့ၤဆ့ၣ်နီၤဝဲဒၣ်ဖဲန့ၣ်ဒုးဃဲ, ဟးက့ၤဆ့ၣ်နီၤအိၣ်ဘှံးအိၣ်သါကွၢ်လီၤသးမဲာ်န့ၣ် တဲတကံၢ်တဲတကိးဒၣ်, မ့တမံၤမ့တမံၤန့ၣ် တဲဝဲ ပကဘၣ်နီၤလီၤကျိ ပကဘၣ်နီၤလီၤစ့လီၤ တဲဝဲ, ပှၤခဲကီးဒုးပမ့ၢ်က့ၤတုၤလၢပကစၢ်သဝီဒီးနီၤ ပမ့ၢ်နီၤလီၤယါဒုးဖျါတစ့ယါမး, အၢဒီးနီၤ မ့ၢ်ဘၣ်နီၤဖဲဒုး နီၤယါနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နၤ, မ့ၢ်နီၤဒုးနီၤ သုကဘၣ်နီၤလၢၤဘၣ် တဲဝဲ သုနီၤမ့ၢ်တဘၣ်ဘၣ်ဒုးနီၤ ပှၤဝဲဒုးနီၤ ဘၣ်ဃးလၢပှၤတဘ့ၣ်ဒုးတၢ်လီၢ်ဆူၣ်အံၤ တဲဝဲ, နီၤမ့ၢ်တဘၣ်ဘၣ်ဒုးနီၤ ဝဲဒုးနီၤ တၢ်မ့ၢ်ဟဲလီၤပှၤတမံၤမံၤဒုးဝဲဒုးနီၤ ပှၤကဘၣ်သ့ၣ်ညါလၢပှၤတဂၤန့ၣ်ဒုးအနီၤတၢ်တဘၣ်ဘၣ်လီၤနီၤ. အၢဒီး မ့တမံၤမ့တမံၤနီၤန့ၣ် စးထီၣ်တခီနီၤ, လၢန့ၣ်ဟီန့ၣ် ဒ်သိးလၢနတဲဖိၣ်ဃဲသးဂ့ၤန့ၣ်နီၤ ကနၢ်ဟူဝဲဒၣ်ဒုးဃဲလီၤနီၤ, တထံၣ်ညါန့ၣ် ဝဲစးထီၣ်နီၤလီၤက့ၤလံနီၤ, နီၤနီၤဒၣ်န့ၣ် နီၤဝဲဒၣ်ဖဲန့ၣ်ဒုးအတၢ်ဒုးဘူးကဝံၤလံနီၤ, အတၢ်ဒုးဘူးကဝံၤလံနီၤ ပှၤတထံၣ်ညါန့ၣ် ဖိၣ်ဃဲနတဲသးဂ့ၤန့ၣ် ပာ်တ့ၢ်လီၤဝဲဒၣ်နတဲကျီခိၣ်သးဃံတဖျၢၣ်ဒီး ကြၢးဝ့ၢ်တထံၣ်ညါန့ၣ်ဝဲန့ၣ် ဒ်သိးလၢနတဲတမျးယဲၢ်ဂၤန့ၣ် အဝဲပျံၤထီၣ်ဝဲဖုဒီး အ့ ပတၢ်ဒုးလီၤတဲာ်တခါလံနီၤ ဂ့ၤလၢတဘၣ်ပှၤဘၣ်နီၤ, ပာ်ဟိးဒၣ်ပာ်စံၣ်ဝဲတထံၣ်န့ၣ်နီၤ မ့ၢ်စံၣ်လဲၤဖဲလီၤတုၤဖဲလီၤန့ၣ်အကျၢၢ်လၢၤဘၣ်နီၤ ဝဲစံၣ်စံၣ်နတဲလီၤမၢ်ပ့ၤနီၤ, စံၣ်လီၤမၢ်တဘျီညါဝဲန့ၣ် ဒ်သိးလၢနတဲ ဖိၣ်ဃဲသးဂ့ၤနီၤ အဝဲဟးက့ၤလီၤလံနီၤ, အဝဲဟးက့ၤလီၤဝဲကွၢ်တၢ်အုးဒီးကျိဖိစ့ဖိတကျါဒီး ပှၤစံၣ်ကၠီၤမၤဝဲဒၣ်တချုးမၢနီၤ, ပှၤစံၣ်ကၠီၤတချုးဘၣ်တဘျီညါန့ၣ် ဝဲဝါထီၣ်န့ၢ်ကျိဖိစ့ဖိသ့ၣ်တဖၣ်န့ၣ်ဝဲန့ၣ် ဝဲဆွံနုာ်ဒၣ်လၢ နတဲအထၢၣ်ပူၤဒုးဃဲနီၤ, ဝဲဆွံနုာ်ဝဲဒၣ်လၢအထၢၣ်ပူၤတဘျီညါန့ၣ်နီၤ အဝဲကရီဟးက့ၤယဲလီၤနီၤ, ဝဲကရီဟးက့ၤဟးက့ၤဟးက့ၤနီၤ ဝဲဟးက့ၤဝဲတစ့ၢ်ဖိန့ၣ်ဒုး အဝဲဟးက့ၤဝဲဒၣ်တုၤနီၤ, ဒ်သိးလၢနတဲတမျးယဲၢ်ဂၤနီၤ ဝဲစံၣ်ဖဲန့ၣ် ဝဲကနၣ်ထံယဲအံၤ တၢ်ဒုးမ့ၢ်က့ၤဘူးဒၣ်တဲဝဲ, တထံၣ်ညါန့ၣ် ဝဲဟးက့ၤကွၢ်ဟးက့ၤကွၢ်နီၤ, ဝဲဟးက့ၤတုၤဒီးဝဲတထံၣ်လၢကျိဖိစ့ဖိသ့ၣ်တဖၣ်ဒီး တထံၣ်ညါန့ၣ် သူၣ်ဟးဂီၤသးဟးဂီၤလံ မၤတသ့မၤတဘၣ်ကဲ ပက့ၤတဂီၤနီၤ, ဟူးထီၣ်ဝဲဒၣ်ဒီးအဝဲက့ၤဝဲဒၣ်န့ၣ်နီၤ ဒ်သိးလၢနတဲ ဖိၣ်ဃဲသးဂ့ၤအီၤန့ၣ် အဝဲက့ၤက့ၤဒီးက့ၤတုၤအီၤန့ၣ် တဲဒၣ်ဖံဧၢနီၤ, မ့ၢ်ဘၣ်ဃးလၢကျိဖိစ့ဖိသ့ၣ်တဖၣ်ဒုးတဲဝဲ န့ၢ်က့ၤလၢာ်လံ, တဲဝဲန့ၢ်က့ၤလၢာ်လံ, ပှၤတဲဝဲ ဂ့ၤလၢလဲၤလူၤချုးကစၢ်တဲဝဲဖံ, မ့ၢ်တချုးဘၣ်ဒုးဘၣ်ဃးလၢကျိဖိစ့ဖိတဒူၣ်ဒီးတမ့ၢ်လၢတဲဝဲသးန့ၢ်က့ၤလၢၤဘၣ်, အၢဒီးတဲဝဲတၢ်လံၤ နမ့ၢ်န့ၢ်က့ၤဒီးတၢ်လၢနမိၣ်န့ၢ်သးလီကီသ့ၣ်တဖၣ်န့ၣ်တဲဝဲ လဲၤပှ့ၤန့ၢ်က့ၤအီၤ ဒီးဖံတဲဝဲဘၣ်ပှ့ၤယၤနီၤ, ကဘၣ်လဲၤဃုပှ့ၤန့ၢ်ဒီးကျီလၢအဂၤတခိၣ်အံၤတဲဝဲ တၢ်ကျီဒီးအိၣ်တခိၣ်ဒီးကျီတခိၣ်န့ၣ်နီၤ ပှၤဟဲမၤဒီးပတၢ်ကါတဘၣ် လဲၤဃုဒီးလၢအသီတခိၣ်နီၤ, ကဲဖံ တဲဝဲခဲမုၢ်ဆ့ၣ်မးဒီးတဲဝဲသးကလဲၤဃုပှ့ၤညီကျီဖးဒဲးတခိၣ်, အၢဒီးဖံတဲအီၤဒီးနမ့ၢ်လဲၤဃုပှ့ၤဒီးလဲၤဃုပှ့ၤ ယၤလိၣ်ဝဲလဲၤဒၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဟူးထီၣ်ဝဲဒၣ်န့ၣ်နီၤ, အဝဲလဲၤဝဲဒၣ်န့ၣ်နီၤ ဝဲလဲၤလဲၤနီၤ, ဝဲလဲၤဝဲဒၣ်လၢပှၤသဝီတဖျၢၣ်န့ၣ်နီၤ, ဘၣ်ဒီးလၢဝဲကဟးလူၤဃုပှ့ၤကျီအဆၢကတီၢ်ဒီးနီၤ, ဝဲကဟးလူၤဃုပှ့ၤကျီအဆၢကတီၢ်န့ၣ်ဒီး ပှၤသဝီတဖျၢၣ်န့ၣ်နီၤ ဘၣ်အိၣ်ပှဲၤထဲနတဲတၢ်ပျံၤတၢ်ဖုးနီၤ, အိၣ်ဒီးဒီးကစီၤပၤအခူဝ့ၢ်တမူးနီၢ်လီၤ သဝီတဖျၢၣ်န့ၣ်နီၤ, ဒ်သိးလၢသဝီတဖျၢၣ်န့ၣ်ဟီဒုးနီၤ, ဒ်သိးလၢအအိၣ်တၢ်န့ၣ်ဟီဒုး အိၣ်ဒီးလ့ဖးဒိၣ်တဖျၢၣ်အံၤနီၤ, အိၣ်ဒီးလ့ဖးဒိၣ်တဖျၢၣ်န့ၣ်နီၤ လၢလ့ဖးဒိၣ်တဖျၢၣ်န့ၣ်အပူၤဒုး အိၣ်ဒီးဒီတကးဖးဒိၣ်တဒုနီၤ, အိၣ်ဒီးဒီတကးဖးဒိၣ်တဒုန့ၣ်နီၤ ဟဲလီၤအီၣ်တူၢ်အီၣ်ကလီၤတၢ်နီၤ, ဟဲအီၣ်ဝဲဒၣ်လၢနတဲပှၤတၢ်ဖိပှၤတၢ်လံၤမ့ၢ်ဂ့ၤ ပှၤကူပှၤကညီမ့ၢ်ဂ့ၤနီၤ, ပှၤနီၤတထံၣ်ညါန့ၣ် အီၣ်ဝဲဒၣ်အါထီၣ်အါထီၣ်ဝဲန့ၣ်နီၤ ပှၤနီၤ, ဘၣ်ဒီးလၢနတဲဖိၣ်ဃဲသးဂ့ၤန့ၣ် ဝဲလဲၤယဲနီၤ, အဝဲလဲၤလဲၤဒီးပှၤဝဲကွၢ်ဒၣ်အ့ဟ့ဒီးတဲဝဲ, ဒီးပှၤဒူပှၤသဝီတဖျၢၣ်ဒီးပှၤကူပှၤကညီအိၣ်ဘၣ်အါလဲၣ်နီၤ, ဝဲထံၣ်ဒၣ်လၢနတဲဖါတံၢ်တၢ်နီၤ, ဝဲထံၣ်ဒၣ်ဖါတံၢ်တၢ်န့ၣ် ဒီးတဲဝဲတမ့ၢ်ဘၣ်ဖါတံၢ်, ဒီးသဝီတဖျၢၣ်ပှၤကူပှၤကညီဘၣ်ထံၣ်အါလဲၣ်, အၢ ဖိဒိၣ်ဧၢ သဝီတဖျၢၣ်ဒုးဟဲကြီတဂ့ၤ, ဒီတကးဒုးအီၣ်တူၢ်အီၣ်ကလီၤတၢ်ဒီး ပှၤအံၤနတဲတသ့တဲတဘၣ်လၢၤဘၣ် ပှၤကူပှၤကညီဒုးလီၤစှၤမးလီၤစှၤလီၤနီၤ, အီၣ်န့ၣ်ဒုးတဲတဂ့ၤနီၤ ခါကန့ၣ်ဒီးက့ၤကၠီၤဒီးကစီၤပၤဖိမုၣ်တဂၤလံတဲဝဲ, က့ၤကၠီၤဒီးကစီၤပၤဖိမုၣ်တဂၤနီၤ မ့ၢ်အီၣ်ဝဲဒၣ်တအီၣ်ဝဲဒၣ်ဘၣ်န့ၣ်နီၤ ပတသ့ၣ်ညါလီၤတံၢ်ဒံးဘၣ်တဲဝဲ, အ့ဟ့ နတဲဒီတကးဒုးတမီၣ်န့ၢ်လံညါတဲဝဲ, ဒီးပှၤအံၤဒီးကစီၤပၤတဂၤနီၤ ပှၤကမၤစၢၤမ့ၢ်အိၣ်န့ၣ် ဝဲတအဲၣ်ဝဲဒၣ်ယၤ ဒီးဝဲအဲၣ်ဝဲဒၣ်ဒီးတဲဝဲ, ဒီးဖိဒိၣ်ဒီးနမၤသ့အီၤန့ၣ်နၤ, ယဲဒၣ်ဒီးယမၤသ့ယၤတသ့ယၤဒီး ယတဲလီၤတံၢ်တသ့နၤတဲဝဲ, ဒီးမ့တမံၤမ့တမံၤဒီး နလဲၤဆှၢယၤဒ်သိးလၢ ဘၣ်ဃးလၢကစီၤပၤအိၣ်ဒုးနီၤ နလဲၤဆှၢယၤဒုးကသ့ယၤ, အၢ ဒီးဖါတံၢ်မ့ၢ်လဲၤဆှၢယၤဒုးသ့ဝဲဒီး ဖိဒိၣ်ကဲ, ပျးထီၣ်ဖါတံၢ်က့ၤ လဲၤတခီနီၤ, အဝဲလဲၤလဲၤနီၤ အဝဲလဲၤတုၤလၢဘၣ်ဃးလၢနတဲကစီၤပၤအနူၢ်ခီၣ်ထံးန့ၣ် လဲၤဝဲတုၤလၢကစီၤပၤအနူၢ်ခီၣ်ထံးတဘျီညါန့ၣ်နီၤ ကစီၤပၤန့ၣ် ကွၢ်လီၤဝဲဒၣ် ကစီၤပၤပျဲၢ်ဖိဘီၣ်ဖိန့ၣ် တၢ်စး ကဲ ဒီးနကလဲၤဒီးဖဲလဲၣ်နီၤ တဲဝဲ, တမ့ၢ်ဘၣ် ယကလဲၤညီလၢ ဘၣ်ဃးလၢကစၢ်စီၤပၤအိၣ်နီတဘျီဖိဝဲဒၣ်, မ့ၢ်ဘၣ်ဃးလၢကစၢ်စီၤပၤအိၣ်ဒီးပှၤနုာ်လီၤကြီတအဲၣ်ဝဲဒၣ်လၢၤဘၣ် တဲဝဲခါန့ၣ်, ဒီးတမ့ၢ်ဘၣ် ယတၢ်လိၣ်ယတၢ်ထါဒုးအိၣ်ဒီးဖးဒိၣ်တမံၤညါ, ယတၢ်လိၣ်တၢ်ထါအိၣ်ဒီးဖးဒိၣ်ခိၣ်ဃိန့ၣ် ဒီးယကလဲၤညီလၢအအိၣ်ဒီးတဘျီဖိတဲဝဲ, တထံၣ်ညါန့ၣ် မၤတသ့မၤတဘၣ်ဘၣ် ဒီးဝဲပျဲလီၤဝဲဒၣ်လၢဖိၣ်ဃဲသးဂ့ၤနီၤ, ဝဲပျဲလီၤဝဲဒၣ်ဖိၣ်ဃဲသးဂ့ၤန့ၣ် ဖိၣ်ဃဲသးဂ့ၤလဲၤတုၤဝဲန့ၣ်နီၤ ဘါလီၤဝဲဒၣ်လၢနတဲကစၢ်စီၤပၤန့ၣ်နီၤ, ပှၤတဲဝဲဖါတံၢ်ဧၢနီၤ, ဒ်သိးလၢသးနၢ်ဟူမိၢ်ကီၢ်နီၤ ဖါတံၢ်အသးတၢ်တဲသး, ဘၣ်ဃးလၢနဖိမုၣ်ဒီးနီၤ ဒီတကးဒုးက့ၤကၠီၤနတၢ်တဂၤလံမ့ၢ်ဧါတဲဝဲ, ဒီးဖိဒိၣ်ဒီးတဲဝဲမ့ၢ်တဲဝဲ, ဒီးလၢပှၤလဲၤကူၣ်န့ၢ်က့ၤယၤဒုးတအိၣ်ဘၣ်အံၤနီၤ ယမၤတသ့ယမၤတဘၣ်ဘၣ်, ပှၤလဲၤကူၣ်န့ၢ်ယၤမ့ၢ်အိၣ်မ့ၢ်န့ၢ်ဟီဒီးနီၤ, မ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်နီၤ တဘၣ်လိၣ်တဲလၢၤဘၣ်တဲဝဲ, မ့ၢ်ဘၣ်ဟ့ၣ်လီၤလၢယဖိမုၣ်မးန့ၣ် တဲဝဲ ယဟ့ၣ်လီၤဒုးကဲဒ်နီၤ, တထံၣ်ညါန့ၣ်နီၤ ဖိၣ်ဃဲသးဂ့ၤန့ၣ် ကနၣ်ကနၣ်, ဒီးတဲဝဲဖါတံၢ် မ့တမံၤမ့တမံၤနီၤ, ယကလဲၤကူၣ်န့ၢ်ဧါဒုးမ့ၢ်နကအဲၣ်ယၤတဲဝဲ ဒီးအဲၣ်ဝဲယၤတဲဝဲဖိဒိၣ်, နလဲၤကူၣ်မ့ၢ်န့ၢ်အီၤန့ၣ် တလိၣ်ဘၣ်တဲဝဲ, တၢ်လၢနမိၣ်န့ၢ်သးလီန့ၣ်ဒုး ဖါတံၢ်ဒုးကဟ့ၣ်နၤခဲလၢာ်လီၤနီၤ, ကဲဂ့ၤလံနီၤ တဘၣ်တၢ်နီတမံၤဘၣ်နီၤ, ကဲမ့တမံၤမ့တမံၤန့ၣ် ဖါတံၢ် ခဲမုၢ်ဆ့ၣ်မးဒီး ယကဟဲလၢနအိၣ်နီၤ, ဒီးဖိဒိၣ် နကူၣ်န့ၢ်ဖါတံၢ်မ့ၢ်န့ၢ်ဒုးတလိၣ်ဘၣ် ဒ်သိးလၢ နတဲ ဒ်သိးလၢဖါတံၢ်တဲအသိးလၢနီၤ ဖါတံၢ်ဒုးကမၤနၤလၢပှဲၤလီၤတဲဝဲ, တထံၣ်ညါန့ၣ် ဝဲဘါလီၤဝဲဒၣ်လၢ နတဲဖါတံၢ်စီၤပၤန့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢအဖံအိၣ်န့ၣ်, တုၤလၢဝဲဟးက့ၤတုၤလၢအဖံအိၣ်န့ၣ် ဝဲဟးက့ၤတဲပျးဒၣ်ဖံလၢတၢ်ဂ့ၢ်တၢ်ကျိၤန့ၣ်, ကဲဖံဧၢ တမ့ၢ်ဘၣ်ခဲမုၢ်ဆ့ၣ်န့ၣ်ဒုးနီၤ ပှၤအံၤနီၤ, ယၤဒုးယတၢ်လဲၤယတၢ်က့ၤဒုးအိၣ်ညီတစဲးဖိနၤတဲဝဲ, ဒီးနကဘၣ်လဲၤနကဘၣ်က့ၤဒီးဖဲလဲၣ်နၤတဲဝဲ, တဒံးဘၣ်ဂၤဘၣ် တဲဝဲ သးကဘၣ်လဲၤကူၣ်န့ၢ်ဘၣ်ဃးလၢစီၤပၤတဂၤန့ၣ် အဖိမုၣ်န့ၣ်နီၤ ဒီတကးဒုးက့ၤကၠီၤအီၣ်တၢ်ဒုးဖးယံၤဖိလံတဲဝဲ, ဒီတကးက့ၤကၠီၤအီၣ်တၢ်ဒုးဖးယံၤလံဒီး ပှၤလဲၤကူၣ်န့ၢ်အီၤဒုးတသ့တဘၣ်နီတဂၤဘၣ်နီၤ, ဒီးဆိကမိၣ်သးလၢယကလဲၤကူၣ်ပျးဒ်အဖံတဲဝဲ, ဒီးအဖံစံးဒီးနကလဲၤကူၣ်ဖဲလဲၣ်နၤ, အဝဲစံးဒၣ်ဖံန့ၣ် ဒီးဖံတမ့ၢ်ဘၣ် ဒီးနမိၢ်ဂ့ၤသၣ်ဒုးတအိၣ်ယၤတဲဝဲ, နမိၢ်ဂ့ၤသူမိၢ်ဂ့ၤသၣ်မိၢ်ဂ့ၤဃ့မ့ၢ်အိၣ်ဟီဒုးတဲဝဲ, နဟ့ၣ်ဝဲယၤဒ်ယၤတဲဝဲ, နဟ့ၣ်ယၤနီတတဲဖိတကဲလဲၣ်နီၤ, ယကလဲၤပၢၤဒ်ယၤဒီတကးဝဲပှၤ, ဒီးတၢ်လံၤနမၤလၢမိၢ်ဂ့ၤသၣ်ဒုးနမၤကန့ၢ်ဧါတဲဝဲ, အလၤအံၤ ဖံန့ၢ်ယၤတန့ၢ်ယၤဒီးတၢ်ပတုာ်လဲၣ်ဒံးတဲဝဲ, ဒီးအဖံတဲအီၤဒီး နမ့ၢ်လဲၤဒီးလဲၤ တထံၣ်ညါန့ၣ် အဖံဒုးကတဲာ်ကတီၤပာ်ထီၣ်ဒီး မိၢ်ဂ့ၤသၣ်ဖိမတၤဒုးဖိဒီးနီၤ, ဒီးနးဖးထီဖိန့ၣ်တဘ့ၣ်နီၤ အဖံမၤပာ်န့ၢ်, အဖံမၤပာ်န့ၢ်ဝံၤတဘျီညါန့ၣ် မုၢ်ဆ့ၣ်ထီၣ်ဝဲန့ၣ် ဝဲဝံၤထီၣ်ဒီး နတဲဒၣ်နးတဘ့ၣ်ဒီး ကၠီၤထီၣ်ဝဲဒၣ်ဒီးမိၢ်ဂ့ၤသၣ်တတဲန့ၣ်နီၤ အဝဲဟဲဝဲဒၣ်န့ၣ်, အဝဲဟဲဟဲဒီးဝဲဟဲတုၤလၢကစၢ်စီၤပၤအိၣ်န့ၣ်, တုၤလၢဝဲဟဲတုၤဝဲဒၣ်လၢကစၢ်စီၤပၤအိၣ်တဘျီညါဒီး အဝဲဟဲတဲဒၣ်ကစၢ်စီၤပၤန့ၣ်နီၤ တမ့ၢ်ဘၣ် တဲဝဲ, တၢ်ဒုးနီၤ ကဘၣ်လဲၤထီၣ်ကျဲညီဖဲလဲၣ်တပၤလဲၣ်နီၤ တဲဝဲဖါတံၢ်စီၤပၤ, ဒီးဒီတကးဒုးအိၣ်မးဖဲလ့ဖးဒိၣ်တဖျၢၣ်အပူၤလီၤမးဖိဒိၣ်, နလဲၤဒုးနီၤ နကထံၣ်ဒီးအပူၤပိာ်ဒုးဖးလဲၢ်တဆူတဲဝဲ, နီၤ နမ့ၢ်ထံၣ်တၢ်ပူၤပိာ်ဖးလဲၢ်ညါန့ၣ် ကဲဒၣ်ဒီတကးပူၤလီၤ, ဘၣ်လံနီၤ နမ့ၢ်တဲပျးတမီၢ်န့ၣ်ဒုး ခါက့ၤန့ၣ်ဒုးသးကလဲၤလီၤနီၤ, အဝဲဟးထီၣ်ဒီးဝဲလဲၤဝဲဒၣ်န့ၣ်နီၤ အဝဲလဲၤလဲၤနီၤ, အဝဲလဲၤတုၤလၢနတဲဒီတကးအိၣ်န့ၣ်နီၤ လၢလ့ခီၣ်ထံးနီၤ တၢ်တလိၣ်ဒုးဒီတကးဒုးဟးထီၣ်က့ၤလီၤဒုးမုာ်ဂ့ၤမးနၤနီၤ, တထံၣ်ညါန့ၣ် ဝဲပာ်လူလီၤဒၣ်မိၢ်ဂ့ၤသၣ်ဖဲဒၢပှဲၤပှဲၤနီၤ, တထံၣ်ညါန့ၣ် ဝဲပဒွဲလီၤန့ၣ်နီၤ ခုၣ်လီၤလံနီၤ တဘျီညါဒီး ခုၣ်လီၤပၠးနီၤ အဝဲဝံလီၤပၠးလၢ ဒဲလ့ဖးဒိၣ်ပူၤန့ၣ်နီၤ ပှၢ်နီၤ, ဒီးတကးဒုးနီၤ တစ့ၢ်ဖိန့ၣ်ဒုး အဝဲတူၢ်ဝဲဒၣ်ဒုးတန့ၢ်ဘၣ်နီၤ အဝဲတူၢ်ဝဲဒၣ်တန့ၢ်ဘၣ်ဒီး ဝဲကိးပသူကိးပတီၤ လၢန့ၣ်ဟီဒုးဖိၣ်ဃဲသးဂ့ၤဒုး အိၣ်ခိးလီၤပာ်ခိၣ်ဒုးနတဲစပဲစၢၤဒီးနီၤ ဟးက့ၤထီၣ်ဝဲဒၣ်န့ၣ်နီၤ ဟးက့ၤဒီးဟးက့ၤနီၤ ဟးက့ၤဒီးဟးက့ၤ လၢဟးက့ၤထီၣ်တုၤလဲၤထီၣ်ကိးဘိန့ၣ်နီၤ ဖိၣ်ဃဲသးဂ့ၤန့ၣ်နီၤ တဒါတီတီ နတဲကိးစၢၢ်ခံနီၤ အသီၣ်မးထီဒုးဘၣ်န့ၣ် တထံၣ်ညါန့ၣ်နီၤ ကိးဘိလီၤဘျါယါပြူၤဒီး ပှၤလီၤကူၣ်ဝဲဒၣ်ဖဲန့ၣ်နၤ ကြၢးနီၤ ပှၤလၢလီၤကူၣ်တဘျီညါဝဲန့ၣ်နီၤ အိၣ်တကၠိဖိန့ၣ်နီၤ ဖိၣ်ဃဲသးဂ့ၤန့ၣ်နီၤ မ့ၣ်အူခုၣ်ဒုးနီၤ လီၤကယးလီၤလံနီၤ လီၤကယးထီၣ်တဘျီညါန့ၣ် ဝဲကရီဝါလီၤဝဲဒၣ်န့ၣ်နီၤ ကရီဝါလီၤဝါလီၤဝဲန့ၣ် တကၠိဖိန့ၣ်နီၤ အဝဲတိၢ်သးလၢစီၤပၤဖိမုၣ်တဒါန့ၣ် ဝဲတိၢ်လိာ်သးဒီးစီၤပၤဖိမုၣ်သဒါန့ၣ် ဒီးစီၤပၤဖိမုၣ်သဒါန့ၣ် တၢ်တဲအီၤ ခွါဧၢ, မၤသံယၤတဂ့ၤ, မၤသံယၤတဂ့ၤ, နၤန့ၣ်နကဲပှၤဂ့ၤမ့ၢ်ပှၤအၢလၢ သးန့ၣ်ဒုးသးကဲပှၤဂ့ၤလီၤ တဲဝဲ, ခါက့ၤန့ၣ်ဒုးနီၤ က့ၤပၠးယခံ ဒီးယက့ၤဆှၢနၤလၢဘၣ်ဃးလၢနပၢ်အိၣ်နီၤ. တထံၣ်ညါန့ၣ် အဝဲနာ်ဝဲဒၣ်ယဲနီၤ, အဝဲနာ်ဝဲဒၣ်ဝံၤတဘျီညါန့ၣ်ဒီး အဝဲဟးက့ၤထီၣ်ဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤထီၣ်တုၤလၢလ့ချၢန့ၣ်, ကဲခွါမုၣ် ခါက့ၤန့ၣ်နီၤ ပကက့ၤလၢနပၢ်အိၣ်တခီနီၤ. အဝဲဟးက့ၤဝဲဒၣ်န့ၣ် ခံဂၤန့ၣ်နီၤ အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢအပၢ်အိၣ်န့ၣ်, တုၤလၢနတဲကစီၤပၤန့ၣ် ဝဲထံၣ်ထီၣ်က့ၤဒၣ်အဖိမုၣ်သဒါတဘျီညါန့ၣ်လၢ ဝဲသူၣ်ခုဝဲသးခုန့ၣ် ပှၤအံၤ တဲဝဲ, ဖိသဒါဧၢနီၤ မ့တမ့ၢ်လၢ တဲဝဲ, နခွါဖိဖိၣ်ဃဲသးဂ့ၤဘၣ်ဒီးနၤဒုးတမ့ၢ်လၢနဟးက့ၤဘၣ်လၢၤဘၣ်နီၤ. ကဲ ဖိဒိၣ်နီၤ ခါက့ၤန့ၣ်ဒုးတၢ်လၢနမိၣ်န့ၢ်သးလီန့ၣ်ဒုးတဲဝဲ, နလီၢ်ကီမနုၤလဲၣ်တဲဝဲ, တဲဘၣ်ပၠးဖါတံၢ်, ဖါတံၢ်ဒုးကဟ့ၣ်လီၤနၤဘၣ်ဃးလၢထူဖိလွဲဖိဒီး ဖါတံၢ်ဒုးကဟ့ၣ်နၤခဲလၢာ်လီၤ. တဲဝဲဖါတံၢ်, မ့ၢ်ဘၣ်ဃးလၢထူဖိလွဲဖိဒီးတဲဝဲသးတမၤဘၣ် ဒီးသးတလီၢ်ကီဘၣ်တဲဝဲ. အ့ဒီးတဲဝဲဖိဒိၣ် နမၤစၢၤဖါတံၢ်တမီၢ်န့ၣ်ညါဒုးတဟံးတၢ်နီတမံၤဒုးတသ့ဘၣ်တဲဝဲ, နကဘၣ်ဟံးတမံၤ. တထံၣ်ညါန့ၣ် ဝဲတယာ်တၢ်ခိၣ်တၢ်ခံတဘၣ်လီၤဘၣ်. ကဲ, မ့တမံၤမ့တမံၤဒီးဖါတံၢ်ဒုးကဟ့ၣ်နၤဒီးတၢ်ထူးတၢ်တီၤယဲ, ဖါတံၢ်ဒုးကဟ့ၣ်နၤဒီးဖိမုၣ်ယဲတဲဝဲ, နကဘၣ်ဟးက့ၤအိၣ်ဒၣ်က့ၤလ့လီၤတဲဝဲ. ဒီးသးဟးက့ၤအိၣ်ဒုးကသ့ဧါတဲဝဲ, အိၣ်ဒီးလၢသးဖံတၢ်ယဲနီၤ, သးဖံတၢ်ဒီးပှၤတထံၣ်ညါန့ၣ်ဒုး သးပှၢ်ဖးဒိၣ်လံ, ဒီးအသးပှၢ်ဖးဒိၣ်ဖးလဲၣ်အသ့ၣ်ညါဘၣ်, နမၤစၢၤပှၤန့ၢ်ယၤဝဲန့ၣ်နီၤ နကဘၣ်ဟးက့ၤအိၣ်ဒီးပှၤဖဲလီၤနီၤ, နအိၣ်လၢဘၣ်ဃးလၢထံခံထံကွၢ်ဒီးနီၤ နအိၣ်ဒုးတသ့လၢၤဘၣ်တဲဝဲ. သးကဒုးအဲၣ်ကနၤလၢဘၣ်ဃးလၢသးဖိမုၣ်ဒီးတဲဝဲ နကဘၣ်ဟးက့ၤအိၣ်က့ၤ နၤဒီးနဖံတမီၢ် တဲဝဲ နကဘၣ်ဟးက့ၤအိၣ်ဒၣ်က့ၤဖဲအံၤလီၤနီၤ. ဒီးတဲဝဲ မ့မ့ၢ်ကနၤန့ၣ်နီၤ တဲဝဲဖါတံၢ်စီၤပၤ ဒီးသးက့ၤတဲပၠးလၢဘၣ်ဃးလၢသးဖံတထံၣ်နီၤ. ဒီးနက့ၤတဲပၠးမ့ၢ်ဂီၤန့ၣ် ဒီးနဟဲပိာ်ကၠိဖါတံၢ်အီၤတဲဝဲ. တဲဝဲ သးက့ၤတဲပၠးမ့ၢ်ဂီၤန့ၣ် ဒီးသးကဟဲကၠိဒၣ်က့ၤနၤနီၤ. တထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးသူၣ်ဖှံသးဖှံယါနီၤ, အဝဲဟးက့ၤဟးက့ၤဒီး ဟဲက့ၤကိးဒၣ်ဝဲဖံ, ဖံ, ပှၤတထံၣ်ညါန့ၣ် ဖံကနၣ်ကၠိဝဲဒၣ်ဒီးယလံၤခွါတၢ်ဒီး ဟးက့ၤကိးဒၣ်ကလုၢ်ဖှံကၠီလဲမး တထံၣ်ညါန့ၣ်, တထံၣ်ညါန့ၣ် ဝဲဟးက့ၤဟးက့ၤတုၤလၢအဖံအိၣ်န့ၣ်, ကဲဖံ, အဒုးအိၣ်ဘှံးအိၣ်သါဒုးချုးလၢၤဘၣ်, ဒီးဘၣ်လဲၣ်နၤ အိၣ်ဘှံးအိၣ်သါတချုးလၢၤတဲဝဲ, အ့ဟ့ၣ် နတၢ်ဒုးမတၤဒုးတၢ်ဂ့ၢ်တၢ်ကျိၤလီၤ. အလၤ, ယမ့ၢ်တဲနၤအိၣ်ဘှံးအိၣ်သါတချုးလၢၤဘၣ်န့ၣ် အိၣ်ဘှံးအိၣ်သါတချုးလၢၤဘၣ်လီၤတဲဝဲ, ဒီးနကလဲၤနက့ၤဖဲလဲၣ်နၤတၢ်လံၤတဲဝဲ. အလၤ, တလိၣ်ဘိၣ်ထီၣ်တၢ်ဘိၣ်တၢ်စၢၤလၢၤဘၣ် တဲလဲၤဆံးတဘ့ၣ်လိၤ, လၢန့ၣ် စီၤပၤဖိမုၣ်န့ၣ်နီၤ ခါကန့ၣ်ဒီးအပၢ်ဒီးဒုးခါဒီးယၤလံတဲဝဲ, တလိၣ်ကၠီၤတၢ်နီတမံၤလၢၤဘၣ်, ကယဲၢ်မ့ၢ်တၢ်အိၣ်တ့ၢ်လၢဒဲပူၤသ့ၣ်တဖၣ်န့ၣ် အိၣ်ဒၣ်ဝဲဃးအုၣ်ဃးပြးလီၤမူလီၤပီၤယါန့ၣ်ဒၣ်ဝဲ, လဲၤတခီ လဲၤတခီတဲဝဲဖံဧၢနီၤ. အဝဲမူၤထီၣ်ဒၣ်လၢအဖံစုန့ၣ်နီၤ ပှၤတထံၣ်ညါန့ၣ်နီၤ အဖံတဘၣ်ဟဲဝဲန့ၣ်နီၤ, အဝဲဟဲဟဲနီၤ ပမ့ၢ်တဲလၢအဖုၣ်တကပၤန့ၣ်နီၤ အဝဲဟဲတုၤလၢစီၤပၤအခူဝ့ၢ်န့ၣ်, တုၤလၢဝဲဟဲတုၤဒၣ်လၢစီၤပၤအခူဝ့ၢ်တဘျီညါဝဲန့ၣ်နီၤ စီၤပၤန့ၣ်တဲလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်နီၤ မၤလီၤန့ၣ်လၢဘၣ်ဃးလၢနီၤ ယမၤဖိၣ်ဃဲန့ၣ်နီၤ အဖံန့ၣ်နီၤ မ့ၢ်ဖိထံဖိတထံၣ်နီၤ, စီၤပၤပျဲၢ်ဖိဘီၣ်ဖိန့ၣ်နီၤ မၤလီၤန့ၢ်ဝဲဒၣ်လၢမ့ၢ်ဖိထံဖိန့ၣ်နီၤ, မၤလီၤန့ၢ်ဝဲဒၣ်မ့ၢ်ဖိထံဖိဝံၤလၢာ်တဘျီညါန့ၣ်နီၤ ပှၤ အဝဲအီၣ်ဒၣ်မ့ၤန့ၣ် အီၣ်မ့ၤအီထံဝံၤတဘျီညါဝဲတဲတကံၢ်တဲတကိးဒၣ်န့ၣ် ကဲ မ့တမံၤမ့တမံၤနီၤ ခဲမုၢ်ဆ့ၣ်န့ၣ်နီၤ ဘၣ်ဃးလၢနီၤ ဖိဒိၣ်ဖိၣ်ဃဲနီၤ ဒီးယဖိမုၣ်ဒီးယကဒုးတ့ယကဒုးဖျီက့ၤအီၤလီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ ပှၤမၤလီၤပာ်တၢ်အီၣ်တၢ်အီဒီးဝံၤလၢာ်လံနီၤ, ဝံၤလၢာ်တဘျီညါန့ၣ် ပှၤဒုးတ့ပှၤဒုးဖျီဝဲဒၣ်လၢ ဘၣ်ဃးလၢ ဖိၣ်ဃဲသးဂ့ၤနီၤ ဒီးနတဲဒီးစီၤပၤဖိမုၣ်န့ၣ်နီၤ ပှၤဒုးတ့ဒုးဖျီဝဲဒၣ်ဖဲန့ၣ်နီၤ, ပှၤဒုးတ့ဒုးဖျီဝံၤတဘျီညါနီၤ ပှၤအီတကိး ပှၤအီတကိးယါနီၤ, အီတကိးအီတကိးဝံၤတဘျီညါန့ၣ်နီၤ ဒ်သိးဒီး နတဲ ဖိၣ်ဃဲသးဂ့ၤအီၤနီၤ ဝဲဘၣ်အိၣ်က့ၤဒၣ်လၢစီၤပၤခူဝ့ၢ်န့ၣ်နီၤ, ဘၣ်အိၣ်က့ၤဝဲဒၣ်လၢစီၤပၤခူဝ့ၢ်န့ၣ်နီၤ ပှၤဘၣ်အိၣ်ဝဲဒၣ်လၢစီၤပၤဖိမုၣ်ဖဲန့ၣ်, အဖံသ့ၣ်ဒုးနီၤ အိၣ်ဖဲန့ၣ်နီၤ, အိၣ်ဝဲဒၣ်ဖဲန့ၣ်ဝဲန့ၣ် တထံၣ်ညါဝဲဒီး အိၣ်ဃူအိၣ်ဖိးက့ၤဝဲဒၣ်န့ၣ်နီၤ အိၣ်ထီၣ်က့ၤဝဲဒၣ်ဒီးအဒံဒီးအဖိနီၤ, အိၣ်ပှဲၤနတဲတၢ်သူၣ်ဖှံတၢ်သးညီဒီးနီၤ, ဖိၣ်ဃဲသးဂ့ၤနီၤ ဖိၣ်ဃဲသးဂ့ၤန့ၣ်နီၤ, အဂ့ၢ်အကျိၤနီၤ ကတၢၢ်ဖဲလီၤနီၤ တၢ်တဲဖိတဖျၢၣ်ဒုးနီၤ, မ့ၢ်မုာ်တမုာ်ဒုးတသ့ၣ်ညါယဘၣ် တမူတကိးနီၤ မုၢ်ဂၤဖးတံၢ် ဖံဖံဖုဖုလၢ ဟဲဒိကနၣ်စၢၤယတၢ်လၢပျၢၤ လၢယတၢ်တဲဖိသ့ၣ်တဖၣ်နီၤ, သးခုစံးဘျုးဘၣ်သုကိးဒံးနီၢ်ဂၤဒဲးဒီး ခီဖျိလၢသုဟဲဟ့ၣ်ဂံၢ်ဟ့ၣ်ဘါပှၤနီၤ, ကနၣ်မ့ၢ်မုာ်နီၤ လဲၤလဲၣ်စၢၤလဲၤဆဲးစၢၤယဲနီၤ, မ်ယွၤကဆိၣ်ဂ့ၤသု မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲး မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.